Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ဒီးသုဘၣ်ဃးလၢ မိၤဆိဖးဒိၣ်ဒီဖုလုၢ်ခံဂၤ အတၢ်လဲၤကျဲအဂ့ၢ်အကျိၤ, တၢ်တဲတဖျၢၣ်အံၤန့ၣ် ဟဲခီဖျိဝဲသးလၢ ပဒီပုၢ်ဝဲၢ်ခွါစီၤဖိအအိၣ်ကဒီးလီၤနီၤ. အဃိန့ၣ်ဒီး ပမၤယံာ်မၤနီၢ်ပသးလၢၤဘၣ်. တၢ်ပူၤတၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူၤဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, ပှၤတဝီအိၣ်ဝဲတဖျၢၣ်, ပှၤတဝီတဖျၢၣ်န့ၣ်တဲတသ့လၢၤဘၣ်. ဘၣ်ဃးလၢပှၤဒူဖိ ပှၤတဝီဖိ ပှၤကူပှၤကညီလၢအိၣ်ဝဲလၢအပူၤသ့ၣ်တရၢန့ၣ် နတၢ်လုၢ်လီၢ်နီၢ်ခိသးသမူန့ၣ် မ့ၢ်ဒၣ်တၢ်ဖဲအီၤခုဖဲအီၤသံ, တၢ်ကူၣ်လဲအီၤမၤကၤအီၤန့ၣ် အိၣ်ဒၣ်တၢ်ဟးဝံဆါထီဆါလီၤတၢ်, တၢ်ဟးဝံငါတၢ်, တၢ်လုၢ်လီၢ်နီၢ်ခိသးသမူဒုးမ့ၢ်ဒၣ်တၢ်တရၢန့ၣ်လီၤ. ဒီးတဝီတဖျၢၣ်န့ၣ် နမ့ၢ်ဝဲတဝီလၢအမုာ်အခုၣ်တဖျၢၣ်လီၤ. ဒ်သိးလၢပှၤဟံၣ်ခိၣ်န့ၣ် ကထီၣ်ဘးလၢအဖျၢၣ်20ဘျဲၣ်ညါက့ၤ အဃိန့ၣ်ဒီးတၢ်တဲကဒီးဝဲလၢ တဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးသရၣ်ဖးဒိၣ်တဂၤနၤ, သရၣ်ဖးဒိၣ်အန့ၣ် နလၢတဝီတဖျၢၣ်န့ၣ်အပူၤဒုး နမံၤပိၢ်သၣ်တဲက့ၤလီၤ. အါတက့ၢ်လၢပှၤသ့ၣ်ညါအီၤကိးဂၤဒဲးက့ၤလီၤ. ဒီးသရၣ်ဖးဒိၣ်အန့ၣ် တမ့ၢ်ဒ်သိးဒီးသရၣ်မုၢ်ဆ့ၣ်မုၢ်ဂီၤဘၣ်. အကဲဝဲဒၣ်မိၤဆိလီၢ်လံၤကဒီးက့ၤ, အိၣ်ဝဲဒၣ်ဒီးအလံၤခွါတဂၤ, အလံၤခွါတဂၤန့ၣ်ခီန့ၣ် နကစၢ်ဒုးဒိၣ်တုာ်ခိၣ်ပှဲၤလံ. နဘၣ်ဆၣ်သနာ်က့န့ၣ် ပှၤတဂၤန့ၣ် တမၤဖိမၤမါဘၣ်. တဂၤပှၤလီၤ. အိၣ်ဝဲဒၣ်ဒီးဖုခံဂၤန့ၣ်လၢ တဝီနၢ်ပၤထံးန့ၣ် မၤအီၣ်ဝဲဒီးကျီၢ်, နသုသ့ၣ်န့ၣ်တ ဖဲအီၤခုဖဲအီၤသံဒ်သိးဒီးပှၤဂုၤပှၤဂၤအသိးဘၣ်. နဘၣ်မနုၤအဃိလဲၣ်. နဘၣ်ဃးလၢဖုဖးဒိၣ်ဖုသရၣ်တဂၤန့ၣ် အဒံၣ်အဖိအဖိအလံၤမ့ၢ်ဟဲလၢအအိၣ်နီၤ မ့ၢ်ဟဲကူဆါယါဘျါသးမ့ၢ်ဂ့ၤ, မ့ၢ်ဟဲမၤအီၣ်ကသံၣ်ကသီတမံၤဂ့ၤတမံၤဂ့ၤန့ၣ်, အလၢပှၤဟဲကၠီၣ်န့ၢ်အီၤဘုဘ့ၣ်ဟုသး တၢ်အီၣ်တၢ်အီ အါတက့ၢ်လၢဖိလံၤအဲၣ်ဘၣ်အီၤကိးဂၤဒဲးက့ၤလီၤ. နတဘျီန့ၣ် တၢ်တဲဝဲဒၣ်ဘၣ်တနံၤ, ဘၣ်တနံၤန့ၣ်န့ၣ် လၢတဝီသးပှၢ်တခီန့ၣ် နကစၢ်အိၣ်ဝဲလၢအဒၢးန့ၣ်, ကစၢ်အိၣ်ဝဲလၢအဒၢးန့ၣ် ပှၤဖးပျဲၢ်ဆ့ၣ်နီၤတၢၣ်ပီၣ်တၢၣ်ပီတဲသကိးတၢ်ဒီးအဒံၣ်အဖိအဖိအလံၤ ပှၤသူၣ်က့သးပှၢ်အိၣ်ဖဲန့ၣ်လွံၢ်ဂၤယဲၢ်ဂၤန့ၣ် နတဲလီၤဝဲဒၣ်, ပၢ်ဒိၣ်ဖုဧၢ, အန့ၣ် ပကဘၣ်မၤလဲၢ်ထီၣ်ပတဝီ, ဘၣ်မနုၤအဃိလၢပကဘၣ်မၤလဲၢ်ထီၣ်ပတဝီလဲၣ်န့ၣ် ပကဘၣ်ဖဲးပျီတၢ်လီၢ်တၢ်ကျဲန့ၣ်, ဒ်သိးလၢခံပှၤဒူဖိပှၤတဝီဖိပှၤလၢအဂၤန့ၣ်, မ့ၢ်ဟဲအိၣ်လၢပဒူပတဝီန့ၣ် သုသ့ၣ်တလိၣ်ဘၣ်ဖဲးဝဲတလၢၤဘၣ်. နတလိၣ်လၢသုသ့ၣ်ဘၣ်ကူၣ်သ့ကူၣ်ဘၣ်လၢၤဘၣ်, ပကမၤပာ်န့ၢ်အီၤ, တၢ်တဲအီၤသ့ၣ်ညါတဝီသးပှၢ်, သုသ့ၣ်န့ၣ်ဆ့ၣ်နီၤတဲသကိးတၢ်န့ၣ် ဘၣ်ဃးလၢထံဂ့ၢ်ကီၢ်ဂ့ၢ်လၢအလဲၤထီၣ်လဲၤထီလၢကသူၣ်ထီၣ်ဟံၣ်လၢဃီ, လၢကမၤဝဲလၢအဘျုးအဖှိၣ်လၢပှၤဂုၤပှၤဂၤအဂီၢ်က့ၤလီၤ. တဘျီန့ၣ် ဖဲနဆ့ၣ်နီၤတၢၣ်ပီၣ်တၢၣ်ပီတဲသကိးတၢ်ဘၣ်ဃးလၢတၢ်သူၣ်ဟံၣ်သူၣ်ဃီအဂ့ၢ်န့ၣ်, နလၢဘၣ်န့ၣ် ပှၤဟဲသီၣ်တဖှဲးနၤဧၢ, ဟဲသီၣ်ညါမးဝဲလၢဝါလၢဝဲလၢဝါလၢပှၤဒူဖိပှၤတဝီဖိဟဲတဖှဲးနၤ ဟဲဘူးထီၣ်ဘူးထီၣ်လီၤဒ်န့ၣ်, နတုၤလၢတဝီသးပှၢ်ဒၢးခီၣ်ထံးန့ၣ်, အကိးဝဲဒၣ် ဝဲဒိၣ်ဖုတဝီသးပှၢ်, ဝဲဒိၣ်ဖုတဝီသးပှၢ်ဟံၣ်အိၣ်ဖဲယၤ, ဟဲတၢ်အံၤန့ၣ် မ့ၢ်ဘၣ်တဝီသးပှၢ်ဒၢးက့ၤဧါ ဒီးတဝီသးပှၢ်ခီဒီးဖုးမးဆၢဖုးနၤ, ဒီးမတၤတဂၤလဲၣ်ဒိၣ်ဖုန့ၣ်, အဝဲကွၢ်ကွၢ်လီၤအါ, အထံၣ်လၢပှၤတမှံၤတဖှဲးနၤ, ပှၤတမှံၤတဖှဲးဒီးအတၢ်ပာ်ဒၣ်ပှၤဒူဖိတဝီဖိတနီၤက့ၤ, နတဘျီန့ၣ်တဝီသးပှၢ်တဲအီၤ ပၢ ဒီးဖျီဒိၣ်ဖုပှၢ်သ့ၣ်ဒိၣ်မုၢ်ပှၢ်သ့ၣ်, သုပၢလၢလၢပၢ်လၢ်လၢ်မးဒီးဖိဒံဖိသၣ်ဘံၣ်ဆံဆၢဃာ်ဒီးဖျီ, တၢ်ဂ့ၢ်တၢ်ကျိၤမနုၤလဲၣ်, ဟဲထီၣ်လၢဒၢးပူၤလံသု ပှၤခိၣ်ပှၤတမှံၤဖဲန့ၣ်တဘျုးလၢအဂၤညါက့ၤ, ပှၤလဲၤထီၣ်တုၤလၢဒၢးပူၤန့ၣ်, တဝီသးပှၢ်တဲအီၤဒီးဖျဲးဒိၣ်ဖုသ့ၣ်, ဒီးသုတရၢအံၤ, တထံၣ်ဘူးထံၣ်ဘဲသုနီတဘျီဘၣ်, မ့ၢ်သုအိၣ်သုဟဲကျဲဖဲလဲၣ်, အတၢ်တဲအီၤဒိၣ်ဖုပအိၣ်တဝီလၢလၢ်တကပၤ ဘၣ်ဟဲထီၣ်တၢ်လူၢ်တလူၢ်ခံလူၢ်ညါ, အဃိန့ၣ်ဘၣ်ဟဲတၢ်ဒီဒီနံၤမုၢ်ဟါကျဲညါ နတမံၤဂ့ၤတမံၤဂ့ၤ တၢ်တဲအီၤဒိၣ်ဖု, ပှၤနၤအံၤဒုးလိၣ်ဘၣ်တၢ်မၤစၢၤတမံၤနၤ, တဝီသးပှၢ်ဒီးတဲအီၤဒီးဒိၣ်ဖုသ့ၣ်, သုလိၣ်ဘၣ်တၢ်မၤစၢၤမနုၤလဲၣ်, ပမၤစၢၤသုမ့ၢ်သ့ဒီး ပကမၤစၢၤသု, မၤစၢၤသုမ့ၢ်တသ့ဘၣ်ဒီး တဲလၢမၤစၢၤတသ့ဘၣ်လီၤ. နတဘျီန့ၣ် ပှၤခိၣ်ပှၤတမှံၤတရၢန့ၣ် အတၢ်တဲအီၤတမ့ၢ်ဘၣ်ဒိၣ်ဖုနၤ, လၢပဒူပတဝီဘၣ်ကွၢ်ဆၢၣ်မဲာ်ဒီးတၢ်ဖိလံၤဖိဃၣ်သံ ယမနုၤဖိလံၤဖိဃၣ်သံလီၤ. အတၢ်တဲအီၤဒိၣ်ဖု, ဘၣ်ကွၢ်ဆၢၣ်မဲာ်ဒီးပကျီၢ်သံ, ဒီးပပနၢ်သံ, ပထိၣ်ဖိဆီဖိ ပထိၣ်ဖိထီဖိသံ, အန့ၣ်မ့မ့ၢ်မးလၢ တၢ်ဖိလံၤဖိဃၣ်မ့ၢ်သံန့ၣ် ပတတဲဘၣ်အံၤန့ၣ် သံမးလၢပှၤကူပှၤကညီ, အတၢ်တဲအီၤဒိၣ်ဖုဧၢ, နလၢပတဝီန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်ဒ်န့ၣ်တဘျုးလၢအနံၤအသီလံ, ဒီးလၢပတဝီဒီးအိၣ်ဒီးဖုဖးဒိၣ်တဂၤက့, ဒီးဖုဖးဒိၣ်တဂၤန့ၣ်ဃီဒီး ကဲပှၤတဂၤလၢပှၤဒိအတၢ်ကါတသ့, ဒီးပကွၢ်လၢတၢ်မံဝဲန့ၣ်န့ၣ် တၢ်ဒ်သိးလၢတၢ်သံတၢ်ပှၢ်လၢဟဲကဲထီၣ်သးအဂ့ၢ်အကျိၤန့ၣ် ဒ်သိးလၢဖုဖးဒိၣ်တဂၤန့ၣ်တဲပှၤဃီန့ၣ် နတဲဝဲဒၣ်လၢဘီၣ်သိၣ်မံၤ တဲဝဲဒၣ်, ဘီၣ်သိၣ်န့ၣ် အတၢ်အီၣ်တၢ်, ဘီၣ်သိၣ်တရၢန့ၣ် တမ့ၢ်ဒ်သိးလၢဘီၣ်သိၣ်မုၢ်ဆ့ၣ်မုၢ်ဂီၤကလီကလးက့ၤဘၣ်, တဲဝဲဒၣ်လၢဘီၣ်သိၣ်ဝံနါဟဲခီဖျိသးလၢ ပှၤကညီလၢမၤဝဲတၢ်အူတၢ်လိၣ် လၢတၢ်ကသွံကဖးလၢထံသူၣ်ထံသးတန့ၢ်ဘၣ် တၢ်လီၤဒီးဝံထီၣ်နါထီၣ်က့ၤအီၤတရၢန့ၣ်, အဃိန့ၣ်ခီဒီး လၢပဒူပတဝီန့ၣ် မ့ၢ်ကၠီသူမတၤကၠီဝါပတၢ်ပတယၤတဘၣ်ဘၣ်. ဒီးဖုသရၣ်ဖးဒိၣ်တဂၤန့ၣ် ဒွးကးကးကွၢ်ဝဲန့ၣ်, တဲဝဲလၢတၢ်တၢ်မံဝဲန့ၣ် ပှၤမၤနၢၤအိၣ်, ပှၤမၤဝဲနၢၤအိၣ်လီၤ, တဲဝဲကစၢ်ခီန့ၣ်ဒီး အသးပှၢ်လံတဲဝဲ, ဒီးတမ့ၢ်လၢမိၤဆိက့ၤဘၣ်, အဃိန့ၣ်မၤဝဲတန့ၢ်ဘၣ်ကၠိတနၢၤဘၣ်. ဒွးန့ၢ်ပှၤကၢ်န့ၢ်ပှၤန့ၣ် တဲဝဲလၢတဝီထးန့ၣ် အိၣ်ဒီးသရၣ်တဂၤ, တဲဝဲဒၣ် ပှၤမၤဝဲနၢၤနၢၤအိၣ်တဂၤန့ၣ်, အမ့မ့ၢ်လၢတဝီသးပှၢ်န့ၣ် ဖးပျဲၢ်ဆိကမိၣ်တၢ်ယၢ်ခီယၢ်ခီဒၣ်မၤအိၣ်လၢကပၤနၤမၤတဲအီၤပှၤဖုပှၢ်, နဆိကမိၣ်ဖးထီမနုၤမံၤဒ်န့ၣ်လဲၣ်. တၢ်တၢ်မံဝဲန့ၣ် နကဘၣ်လဲၤပိာ်လဲၤတဲသကိးတၢ်လၢ နကိးလၢပၢ်ပၢ်လၢသရၣ်ဖးဒိၣ်ပှၤဒီဖုလုၢ်ခံဂၤန့ၣ်မး ဒူပူၤတဝီပူၤန့ၣ် ပှၤမိၤဆိဖးဒိၣ်မိၤဆိလီၢ်လံၤဒီး လၢလံၤခွါတဂၤန့ၣ်ဃီဒီး မိၤဆိပှၢ်သံ တၢ်တဲအီၤပှၤဖုပှၢ်, တဝီသးပှၢ်နီၣ်လီၤဘၣ်သး တၢ်တဲအီၤဒိၣ်ဖု, ပှၤသးပ့ၤနီၣ်သးတစဲးဖိ နတဲတၢ်ဃါတၢ်ဆိကမိၣ်လဲၤဖးထီအံၤန့ၣ် လၢပဒူပတဝီဒီး နအိၣ်ဒီးပှၤဒီဖုလုၢ်ခံဂၤ, ပှၤဒီဖုလုၢ်ခံဂၤန့ၣ် အိၣ်ဝဲလၢတဝီဃၢၤန့ၣ်, မ့မ့ၢ်လၢယၤဒီး အါလၢယကိးလၢပၢ်ပၢ်ဒိၣ်လီၤ. ဘၣ်မနုၤဃိလဲၣ် ဖုဖးဒိၣ်ဂၤန့ၣ်န့ၣ် ပှၤကညီလၢပှၤဖးန့ၢ်လီၤ. တမံၤဂ့ၤတမံၤဂ့ၤဒီး ကဲသုအီၣ်မ့ၤအီထံဝံၤလံဧါ, အီၣ်ဘၣ်မ့ၤအီၣ်ဘၣ်ထံဒံးဘၣ်, မ့ၢ်တအီၣ်ဘၣ်မ့ၤအီဘၣ်ထံဖဲအိၣ်ဘှံးအိၣ်သါဒီးပှၤဝံၤမး ပကလဲၤဆှၢသုလၢ နဖုဖးဒိၣ်ဟံၣ်ဃီ ကွၢ်လၢမုၢ်ခံလီၤတစဲးဖိ, တဘျီန့ၣ်တဝီသးပှၢ်န့ၣ် ပှၤဖီအဂုၤတ့အဂုၤ ကၢဝဲဒၣ်ပှၤခိၣ်ပှၤတမှံၤတရၢန့ၣ်အတၢ်န့ၣ် နတၢ်မၤအီၣ်မၤအီကၢဝဲတၢ် တုၤလၢအီၣ်မ့ၤအီထံဝံၤတဘျီန့ၣ် ကွဲထီၣ်လီၤဝဲသးတကူၣ်သ့ၣ်န့ၣ် လဲၤဝဲလၢပှၤဒီဖုလုၢ်ခံဂၤန့ၣ်အဒၢးန့ၣ် လဲၤ နလဲၤလဲၤတဘံၣ်အဖိန့ၣ်လဲၤတုၤန့ၣ် လၢဖုဖးဒိၣ်ဒီးခီၣ်ထံးန့ၣ်ကိးဝဲ ပၢ် ဝဲပၢ် တဂၤကိးလဲၣ်, အါ တၢ်တဲအီၤနဖိခွါဂ့ၤတဝီသးပှၢ်, အါ တၢ်တဲအီၤဖိ လဲၤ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  ဟဲထီၣ်ဟဲထီၣ်လၢဒၢးပူၤလၢတထံၣ်, ပှၤ နတဝီသးပှၢ်လဲၤထီၣ်န့ၣ် တၢ်တဲအီၤဒီးဖျီၣ်ပၢ် နဒီးပှၤနမၤမနုၤမံၤလဲၣ်, နလံၤခွါတဂၤကျီတၢ်သီၣ်မး တကွၢ် တကွၢ်လၢဒၢလီၢ်ခံန့ၣ်, ကလံၤခွါဘှံးမဲာ်တဂၤန့ၣ် ဖးသ့ၣ်မုၢ်တၢ်တဲအီၤဒီး ဒီးဖျဲၣ်ဒီးဖိသ့ၣ်လံၤသ့ၣ်, သုတၢ်အံၤသုပၢ်အၢထီၣ်မး သုမဲာ်သီနါသီသုဟဲကျဲဖျဲၣ်, သုဟဲတုၤမးလၢအံၤန့ၣ်, တၢ်တဲအီၤပှၤဖုသရၣ်ဖးဒိၣ်ဧၢ, နအံၤလၢပဒူပူၤတဝီန့ၣ် တၢ်ဖိလံၤဖိဃၢ်တၢ်သံတၢ်ပှၢ်တၢ်သံအိၣ်ထီၣ်, အဃိန့ၣ်ဒီး မၤတသ့မၤတဘၣ်ဘၣ် ဖုဖးဒိၣ်ကၢ်န့ၣ်ဒွးန့ၢ်ကွၢ်ပှၢ်ဒီး တဲဝဲလၢတဝီထးအံၤန့ၣ် ပှၤနၢၤဝဲအိၣ်တဂၤဒီး အကၠိကမီၤဆူၣ်တစဲးဖိ, အဃိန့ၣ်ဒီး ပဟဲထီၣ်တုၤပကးသံကွၢ်သံဒီးဒုး နပှၤဘၣ်မးလၢနတီၢ်က့ၤလီၤ. ဒီးဖုဖးဒိၣ်တဂၤန့ၣ်တၢ်ကၠီဒီးဖျီၣ် ဖိသ့ၣ်လံၤသ့ၣ်, တၢ်ကဲထီၣ်လိၣ်ထီၣ်သးမနုၤမံၤလဲၣ်န့ၣ် စံးပၠးတထံၣ် နတဘျီန့ၣ်တဲပၠးဝဲပှၤ ဒ်သိးလၢကျီၢ်သံပနၢ်သံန့ၣ် နတၢ်အီၣ်ဝဲန့ၣ် အီၣ်ဝဲအပှံာ်အကဖုအဖံးအညၣ်အသူၣ်အသးန့ၣ်, အီၣ်ဝဲန့ၣ်တမ့ၢ်လၢကိးဒုဒဲးဘၣ် အံၣ်သံဝဲန့ၣ်အိၣ်တနီၤ, အီၣ်ဝံၤန့ၣ် နဒ်သိးလၢမုၢ်ဆ့ၣ်ထီၣ်န့ၣ် ပှၤဒူဖိပှၤတဝီဖိန့ၣ် နပာ်ကွၢ်ဝဲအခီၣ်လီၢ်န့ၣ် ဘီၣ်သိၣ်မ့ၢ်အိၣ်တဲဝဲ, ဘီၣ်သိၣ်န့ၣ်တမ့ၢ်အိၣ်တဒုဘၣ်, ဘီၣ်သိၣ်န့ၣ်အိၣ်ခံဒုဒီး, ပှၤမ့ၢ်ခိးဝဲလၢမုၢ်နၤခီန့ၣ် တၢ်မိၣ်မံထီၣ်ပှၤသးထံဃီလီၤ. နအဃိန့ၣ်ဒီး ဒ်သိးလၢဖုဖးဒိၣ်ဃီဒီးတဲဝဲဒုး နတၢ်မံၤန့ၣ် ဟဲကဲထီၣ်သးလၢတၢ်ကသွံကဖးတၢ်အူတၢ်လိၣ်မ့ၢ်ဧါ, လၢမၤဝဲဘီၣ်သိၣ် လၢခံတၢ်အူတၢ်ပီတရၢန့ၣ် ထ့သူၣ်ထ့သးတန့ၢ်ဘၣ်ဒီးဝံထီၣ်နါထီၣ်, အဃိန့ၣ်တၢ်တဲအီၤဖုဧၢ, တမံၤဂ့ၤတမံၤဂ့ၤဒုး မၤစၢၤပှၤမ့ၢ်သ့ဒုး, ဝံသးစူၤမၤစၢၤပှၤတထံၣ်, ဘၣ်ဃးလၢစုဘူးခီၣ်လဲၣ်ဒုး, တဝီသးပှၢ်အမၤခးဝဲဘူးလီၤ. တဘျီန့ၣ်ဖုဖးဒိၣ်န့ၣ် ဖှိၣ်လီၤခါဆူၣ်တဲအါ, တၢ်တဲအီၤဖိသ့ၣ်လံၤသ့ၣ်, နတၢ်လၢဖုန့ၣ် မ့ၢ်ဘၣ်ဃးလၢတၢ်ပှ့ၤကလံၤန့ၣ် ဖုတလိၣ်ဘၣ်တၢ်ဘူးအလဲန့ၣ်, မၤစၢၤသုမ့ၢ်သ့န့ၣ် ဖုမၤစၢၤသုခီလီၤလီၤလီၤ. ပှၤသးပှၢ်တဲမၤဘူၣ်ဃိာ်ဖးဒိၣ်တဂ့ၤ, မၤဘူၣ်ဃိာ်ဖိန့ၣ်ဘူၣ်ချ့ တၢ်တဲအီၤဖိသ့ၣ်လံၤသ့ၣ်, ဖုန့ၣ် ဘၣ်ဃးလၢတၢ်လုၢ်အပှ့ၤအဘူးအလဲ ဖုတစူၢ်ဘၣ်သးလီၤနီတမံၤဘၣ်, ဖုတၢ်အိၣ်လၢအိၣ်ပှဲၤခဲလၢာ်လံ. တဲဒၣ်ဖဲန့ၣ်တဘျီဖိဒီး နလံၤခွါန့ၣ်ဟဲက့ၤထီၣ်န့ၣ်, တီၢ်လိာ်သးန့ၣ် ဆၢဂ့ၤဆၢဝါလိာ်သးဟါလၢမုၢ်ဟါလၢအဂ့ၤန့ၣ်, တဲဒၣ်ဖဲန့ၣ်တဘျီဖိဒီးမုၢ်ခံတုၢ်န့ၣ်, တၢ်တဲအီၤဖုဧၢ, နအံၤဒုးလၢဂီၤနကလဲၤမၤစၢၤပှၤဧါ. တၢ်တဲအီၤဖိသ့ၣ်လံၤသ့ၣ် ဘၣ်လဲၤဝဲသ့, နပာ်လိၣ်ဘၣ်တၢ်မၤစၢၤတလဲၤဘၣ်ဒုးသ့ဝဲလဲၣ်. ဒီး တဲဖဲန့ၣ်ယၤခီယၤခီဝံၤန့ၣ် တဝီသးပှၢ်တၢ်တဲအီၤဒီးမ့ၢ်ကဲန့ၣ် ပၢ်ကစၢ်ဧၢ နအံၤဒုးယဘၣ်က့ၤလၢယဟံၣ်ဃီလီၤ. တဝီသးပှၢ်စံၣ်လီၤကၢထီၣ်ခံက့ၤဝ့ၤ, တဘျီန့ၣ် မ့မ့ၢ်လၢသုသ့ၣ်ပှၤခိၣ်ပှၤတမှံၤတရၢန့ၣ် မံတ့ၢ်ဝဲဒၣ်လၢဖုဖးဒိၣ်တဂၤန့ၣ်အဒၢးန့ၣ်, နတၢ်ဖုဖးဒိၣ်အနၤလံၤခွါန့ၣ်, တၢ်ဒါလီၤန့ၣ်သုသ့ၣ်လီၢ်မံလီၢ်ဂဲၤတၢ်ပာ်လီၤန့ၣ်ဒီးဆ့ဖိယာ်ဖိဃဲဃဲဝံၤန့ၣ်, အပှၤခိၣ်ပှၤတမှံၤတရၢန့ၣ် ဆ့ၣ်နီၤအီထံကျီတဲသကိးတနၤ, မ့မ့ၢ်လၢဖုဖးဒိၣ်န့ၣ် တၢ်တဲဝဲပျဲဖုလံၤ, ဖုတဲနကတဲာ်ကတီၤဒီးနီၢ်လိာ်ချံ ဘျါအ့ၣ်, နကတီၤဒီးကျိချံ, နကတီၤဒီးကျိချံပှၢ်သၣ်တစဲးဖိ ဒီးထၢၣ်ဖိမီၢ်ဖိန့ၣ်, နလၢဂီၤန့ၣ် ပတၢ်လဲၤတၢ်က့ၤအိၣ်ဖုကံ, တဘျီန့ၣ်ဘၣ်ဃးလၢအလံၤခွါဂၤန့ၣ် ကတဲာ်ကတီၤဒီးဝဲတၢ်ဖိတၢ်လံၤတၢ်လၢအဖုလိၣ်ညီနုၢ်ဟးကၠီၣ်ဝဲန့ၣ်, ဖးပျဲၢ်ကတဲာ်ကတီၤဒီးတၢ်ဃဲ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 ဝံၤန့ၣ်, မၤန့ၢ်အဖုထံမုၢ်ထံချီ စံၣ်အဖုဃဲဃဲဝံၤန့ၣ်, နတုၤလၢမုၢ်ဘၣ်မံဘၣ်ဂဲၤန့ၣ်, တဘျီန့ၣ် ပှၤခိၣ်ပှၤတမှံၤတရၢန့ၣ် ပှၤတီၢ်လီၤပှၤမံလၢ မ့မ့ၢ်လၢအလံၤခွါန့ၣ် က့ၤဝးလီၤဝဲလၢဒၢးခါ ပှၤဖုနာ်က့န့ၣ် က့ၤဝးလီၤက့ၤလၢတဂၤကစၢ်ဒၢးခါပူၤန့ၣ်, နတုၤလၢပှၤမံ ဖုဖးဒိၣ်န့ၣ် ဘၣ်သးသ့ၣ်ညါမံတၢ်ဘၣ်နၤ ပှၤတဂၤန့ၣ်, ဖးပျဲၢ်ဂီၤက့ၤလီၤခီ, ဆိကမိၣ်တၢ်လၢအသးပူၤ, တၢ်ပှၤဒူဖိတဝီဖိတဲမးလၢပှၤဂဲၤတၢ်အူတၢ်ပီတၢ်မျိုး ယဘၣ်သးထံၣ်မးလၢယမျိုး, ယကကွၢ်တထံၣ်, အဘျီန့ၣ် ဖးပျဲၢ်န့ၣ်ကးပံာ်ဝဲကျဲကျီ နလီၤတံၢ်ဂၤကျဲမူနီၤနၤဧၢ, အဖးပျဲၢ်ဒွဲၣ်ဒီးဝဲပနဲမှံဒၢၣ်ဖိန့ၣ်, ထုကဖၣ်သးကမီၤနၤလံ. ဖးပျဲၢ်ခးချံထီၣ်သးလၢဘၣ်ဘၣ်န့ၣ် ထုကဖၣ်သးကမဲတၢ်နံၤနူ, နံၤနူကစုစုကဖးဖး ကစုစုကဖးဖးတဘျီဖိန့ၣ်, အနဝံအကလၤနၤတၢ်ထွဲထီၣ်လၢမိၢ်ပှၢ်ပူၤန့ၣ်, အဝံကလၤတၢ်ထွဲထီၣ်လၢမိၢ်ပှၢ်ပူၤန့ၣ် အတၢ်လဲၤလီၤဝဲလၢလးတကပၤန့ၣ် လွဲလွဲလွဲတုၤလၢလီၤဝဲတုၤန့ၣ် ပှၤနဝံကလၤကွၢ်ဝဲဖျါသိးန့ၣ် ဒ်မးလၢဖုဖးဒိၣ်တဂၤန့ၣ် ကွၢ်ဝဲဖျါလီၤ. ဖုဖးဒိၣ်န့ၣ်လၢအဝံအကလၤန့ၣ် ကွၢ်လီၤဝဲန့ၣ် နသ့ၣ်ညါမးဝဲခဲလၢာ်ခဲဆ့လီၤ. နလၢတဝီနၢ်ကထံး လၢတဝီနၢ်ပၤထံးန့ၣ် ထဲပှၤဒဲဖိဖဲန့ၣ်တဖျၢၣ်, တဘူးတယံၤဒီးပှၤတဝီန့ၣ်, ပှၤဒဲဖိတဖျၢၣ်န့ၣ် အိၣ်ဝဲဒၣ်ဖံသးပှၢ်ဖုသးပှၢ်ခံဂၤ အတၢ်ရဲၣ်န့ၣ်ကနဲမျိုးလီၤ. ကဘၣ်လၢပှၤကညီ 60 ဘျဲၣ်ဘျဲၣ်န့ၣ်, အဖံသးပှၢ်ဖုသးပှၢ်ဖဲန့ၣ်ခံဂၤန့ၣ် ကဲဝဲဒၣ်ဘီၣ်သိၣ်ဝံဘီၣ်သိၣ်နါလိၣ်ထီၣ်နၤဧၢ. နဖုဖးဒိၣ်န့ၣ်ကွၢ်လီၤဝဲအါ, ပှၤခံဂၤတမ့ၢ်လၢပှၤကူပှၤကညီလၢၤဘၣ် နမိၢ်ပှၢ်အံၤပှၤသံဖးယံာ်လံဧၢ. တၢ်ဘီၣ်သိၣ်ဝံဘီၣ်သိၣ်နါမျိုးတၢ်လီၤဒီး, တၢ်ဘၣ်ဒီးပှၤခံဂၤဒုး ပၢၤသူၣ်ပၢၤသးတန့ၢ်ဘၣ်လၢကဒၢလီၤ. နဖုဖးဒိၣ်န့ၣ်ကွၢ်လီၤဝဲထံၣ်ဝဲခဲလၢာ်ခဲဆ့လီၤ. ကွၢ်မုၢ်နၤခီန့ၣ် အတၢ်ထွဲဒီးန့ၣ် အတၢ်ဟးအီၣ်ဝဲပှၤကျီၢ်ပှၤကူပှၤကညီန့ၣ် အီၣ်ဒီးပှၤကူပှၤကညီန့ၣ်တဲတသ့လၢၤဘၣ်နၤဧၢ. နမၤမံဝဲပှၤကူပှၤကညီန့ၣ်, တၢ်ဖံဒီးဖုဖဲန့ၣ်ခံဂၤနာ်က့န့ၣ် ပှၤကညီသရၣ်ဖးဒိၣ်တၢ်မျိုးန့ၣ် သ့ဝဲတၢ်ကသွံကဖးလၢအလၢာ်က့လီၤ. ဒီးတဘျီန့ၣ် ဖုဖးဒိၣ်န့ၣ် ထံၣ်သ့ၣ်ညါဝဲခဲလၢာ်ခဲဆ့ တၢ်လၢအဝံကလၤလီၤမၤတၢ်တသ့နီတမံၤ, ဟဲက့ၤဝးလီၤက့ၤလၢအမိၢ်ပှၢ်ပူၤန့ၣ်, ဖုဖးဒိၣ်ကၠီဒီးမဲာ်နံၤနီၤကမူၣ်ကမူၣ်လီၤ. နဝဲဒုး တၢ်ဖံးတၢ်မၤအိၣ်ဒီးလံမ့ၢ်, ဘၣ်ဃးလၢပှၤခံဂၤဒုးဘၣ်စ့က့ၤလီၤ. မ့ၢ်တစ့က့ၤဘၣ်ဒုးတသ့ဘၣ်ဒီး, ပာ်ယဲယဲယံာ်ယံာ်ဒုး အီၣ်တုၤအီၣ်ကလီပှၤဒူဖိတဝီဖိလၢာ်လီၤ. နတဘျီန့ၣ်ဒီး တၢ်တဲဝဲတၢ်န့ၣ်အိၣ်ဝဲတုၤလၢမုၢ်ဘူးကဝါဒီးန့ၣ် ဖုဖးဒိၣ်န့ၣ် အဝဲမံဘၣ်က့ၤဝဲတစဲး တၢ်တဲဝဲတၢ်လၢပှၤသူၣ်က့သးပှၢ်ကညီ, ပှၤမံဘၣ် 3 နၣ်ရံၣ် 2 နၣ်ရံၣ် 3 နၣ်ရံၣ်န့ၣ် ပှၤမံဘျဲလီၤ. တဒ်သိးပှၤညါကၢ်ညါဘီၣ်ဘၣ်, တၢ်ပှၤညါကၢ်ညါဘီၣ် ပှၤမံဂၢၢ်ထၢၣ်လၢ မုၢ်ထူၣ်မုၢ်ဃ့ၢ်မုၢ်ဟါဒီးအမံဘျဲဘၣ်နၤဧၢ. နဘၣ်ဆၣ်နာ်က့ဒီး အတကိးဂၤဘၣ်ကအိၣ်တနီၤ ပှၤမံဆူၣ်အီၤဃာ်န့ၣ်, ပှၤသးပှၢ်တဲဝဲကၠီကၢၣ်ဒိၣ်အူဘျဲအူဘျဲ အီၣ်တၢ်ဆူၣ်မၤတၢ်တကဲန့ၣ်, ကမ့ၢ်တၢ်မံဝဲန့ၣ်လီၤ. နာ်က့ဒီး မ့မ့ၢ်လၢဖုဖးဒိၣ်ဂၤန့ၣ် အလံၤခွါန့ၣ် ပှၤမံမုာ် ဒီးတုၤလၢ ထိၣ်အိၣ်အိၣ်ဆီအိၣ် ထိၣ်ကမဲလံၣ်ကမဲလၢ ဂီၤတဘျီန့ၣ် ဂဲၤထၢၣ်မၤအီၣ်မၤအီတၢ်န့ၣ်, နဂဲၤထၢၣ်မၤအီၣ်မၤအီတၢ်အခါန့ၣ်, ဖုဖးဒိၣ်န့ၣ်ဂဲၤတၢ်န့ၣ်, ထုးထီၣ်ဝဲဒၣ်ဘၣ်ဃးလၢ အတၢ်ဂီၤဖိခံဒုနၤ, အတၢ်ဂီၤဖိတမ့ၢ်လၢတၢ်ဂီၤဖိတမံၤဘၣ်, ဒ်သိးလၢပကၠီၣ်သ့ၣ်ကသံၣ်ကသီသ့ၣ် ပှၤထုးထီၣ်ဝဲန့ၣ် ဆွံလီၤဝဲလၢအထၢၣ်ပူၤဃဲဃဲကယဲၢ်မ့ၢ်တၢ်လၢအလိၣ်ဝဲန့ၣ် နသ့ၣ်ညါဝဲနၤ, မ့ၢ်ဘၣ်ဃးလၢဖံသးပှၢ်ဒီးဖုသးပှၢ်ခံန့ၣ်ခံဂၤဒုး, အကၠိန့ၣ်အတၢ်ကါန့ၣ် အဃိန့ၣ်အဝဲသ့ၣ်ညါဝဲ, ဘၣ်ဆၣ်နာ်က့န့ၣ် တဆိကမိၣ်ဆံးဝဲဘၣ်နၤဧၢ, ဖုဖးဒိၣ်န့ၣ်တုၤလၢကတဲာ်ကတီၤထီၣ်သးဝံၤန့ၣ်, လဲၤတၢ်တီဖုလံ, နကတဲာ်ကတီၤထီၣ်ကျိဖိဝၣ်ဖိဝံၤလံမ့ၢ်ဧါ, ဒ်ပအီၣ်မ့ၤအီထံဝံၤန့ၣ် ပဘျိးလီၤ နတဘျီန့ၣ်, ဒ်သိးလၢပှၤဒူဖိတဝီဖိပှၤခိၣ်ပှၤတမှံၤတရၢန့ၣ် ပှၤတၢ်ပာ်အီၣ်မ့ၤအီထံဝံၤန့ၣ် ပာ်ပှဲၤဒီးတၢ်သူၣ်မုာ်သးမုာ် ဘၣ်မနုၤဃိလဲၣ်, နာ်ဝဲလၢဖုဖးဒိၣ်န့ၣ် အတၢ်မၤစၢၤသုသ့ၣ်ကန့ၢ်န့ၣ်, တဘျီန့ၣ်, နအီၣ်မ့ၤအီထံဝံၤန့ၣ်, ကၢထီၣ်လီၤဝဲခံဒီးဝံထီၣ်ဝဲထၢၣ်ဖိမိၢ်ဖိဒီး, ပျၢ်ထီၣ်ဝဲပှၤတဝီဖိတရၢန့ၣ်အခံန့ၣ်, လွဲလွဲလွဲတၢ်န့ၣ် ကတလၢက့ၤတဝီလီၤ လၢတၢ်လီၢ်ခံန့ၣ် ပှၤကလုၢ်သီၣ်တဂၤဒီး, ပၢ်သရၣ်, ပၢ်သရၣ်ဧၢ, အိၣ်ခီဆံ ခီဆံန့ၣ်, နပၢ်ကွၢ်ဒီးအပၢ်ထံၣ်လၢတဝီသးပှၢ်န့ၣ်, ဟဲကံၣ်မးဒီးတီၢ်ပျိတကျိာ်, ပှၤတဝီသးပှၢ်, ဟဲကံၣ်ညါမးကးကၢ ကးကၢဒီးထၢၣ်တဖျၢၣ်န့ၣ်, ပၢ်ဟဲကံၣ်တုၤန့ၣ် ပၢဒီးသုလဲၤသုတခွဲးတံၢ်လိာ်သးတၢ်တၢၣ်ဒီးပျဲၢ်ပၢ်သရၣ်, နလွဲန့ၣ် ယဘၣ်သးပျၢ်နခံယဲၢ်မံးနံးအဲၣ်ယၤ တဝီသးပှၢ်ကွၢ်ဂီၤဧၢ, တၢ်တဲအီၤဖိခွါတဝီသးပှၢ်, နတအဲၣ်ဒ်လဲၣ်, နပျၢ်ယခံန့ၣ် နန့ၢ်ဘၣ်တၢ်မၤလိအါထီၣ်ဝဲ, နကကဲအီၤမိၤဆိဒီက့ညါန့ၣ်, ကဲလွဲတခီ, တဘျီန့ၣ် အသုသ့ၣ်သၢဂၤန့ၣ် ပျၢ်ထီၣ်ဝဲပှၤတဝီဖိတကူၣ်သ့ၣ်န့ၣ်ခံန့ၣ် ပှၤနက့ၤဝဲနက့ၤ နက့ၤက့ၤမ့ၢ်တဲလၢဖုၣ်န့ၣ်, က့ၤဝဲတုၤလၢဒူသဝီန့ၣ်, ပှၤတၢ်ဟးထီၣ်ဝဲလၢဂီၤမုၢ်ခံတုၢ်န့ၣ် တၢ်မုၢ်ခံဒုတုၢ်ဒုတတုၢ်ဘၣ်, တၢ်တဲဝဲတၢ်န့ၣ်ကဘၣ်လၢမုၢ်ဟါလီၤသီသီယါန့ၣ်, နတုၤလၢက့ၤဝဲတုၤန့ၣ်, ပှၤဒူဖိတဝီဖိထံၣ်ထီၣ်န့ၣ် ပၢဒီးပှၤသူၣ်ခုသးခုဒီးပှၤလဲၤကိးဖုသရၣ်ပၢဒိၣ်ဖုသ့ၣ်, ထံဆးထံဆး, ပှၤက့ၤတုၤလၢတဝီသးပှၢ်ဒၢးန့ၣ် နတဝီသးပှၢ်န့ၣ် တူၢ်လိာ်ခီၣ်ဆၢဝဲသုသ့ၣ်န့ၣ် ပှဲၤဒီးတၢ်နံၤတၢ်အ့န့ၣ်, ပှၤစံးဘျုးစံးဖှိၣ်လၢသုသ့ၣ်န့ၣ် ဟဲပာ်ချုးပာ်ဒါသးက့လီၤ. တဘျီန့ၣ် နတဝီသးပှၢ်န့ၣ် တဲသကိးဒီးဖုဖးဒိၣ်ဒီးလံၤခွါနၤဧၢ, ပှၤတဘျီန့ၣ်တဲသကိးဒီးယၤခီယၤခီဒီး နတၢ်တဲအီၤပှၤဖိသ့ၣ်လံၤသ့ၣ်ဧၢ, အဃိန့ၣ် နတုၤလၢမုၢ်ဟါမ့ၢ်တုၤဒီး နဘၣ်မၤလီၤဒံးနဖိနဖိနလံၤ, ပ့ၢ်ခံမ့ၢ်မုၢ်နီၢ်, တလိၣ်ဟးထီၣ်ဟးလီၤစံၣ်ထီၣ်ထီၣ်လီၤလီၤလၢခိၣ်မုၢ်ခိၣ်လၢ်ဒ့လၢၤဘၣ်, မ့ၢ်စံၣ်န့ၣ်စံၣ်လၢဂီၤခီ ဒ်သိးသုမ့ၢ်ဟးလၢခူပူၤပှၢ်ပူၤန့ၣ် ပလီၢ်ပဒီသုသး ဟးအဂၤမ့ၢ်အါ, မၤလီၤပိာ်ထွဲဝဲတဝီသးပှၢ်ဃဲဃဲန့ၣ်, ဘျီဒီး နတၢၣ်ပီၣ်တၢၣ်ပီလီၤဝဲသးဝံၤန့ၣ်, ဖုဖးဒိၣ်န့ၣ် တၢ်တဲဝဲကဲ ဖိသ့ၣ်လံၤသ့ၣ် တဝီသးပှၢ်သ့ၣ်ဧၢ ဒုးတၢ်တနၤညါဒုးနီၤ တၢ်ကမၤတၢ်ဒုးကဲခံတကဲးဖိ, အဃိန့ၣ်ဘၣ်မၤလၢခဲဂီၤမး, အအံၤန့ၣ် တနၤညါဒုးပကဆှၣ်တဝီပူၤဒံး, နပှၤဒူဖိတဝီဖိတရၢန့ၣ်, လၢကဲဝဲမိၤဆိတရၢန့ၣ် ပှၤနၤန့ၢ်ထီၣ်ဝဲဒီးကျိဒီးဝၣ်န့ၣ်, မ့မ့ၢ်လၢပှၤဂုၤပှၤဂၤတရၢန့ၣ် ပှၤဒၢးပှဲၤဖျၢၣ်သ့ၣ်ညါဘၣ်နၤ တၢ်လီၢ်တၢ်ကျဲတရၢန့ၣ် ပှၤဝၣ်ထီၣ်လၢဒၢးပူၤကိးဂၤဒဲး, ပှၤပ့ၢ်ခံပှၤအိၣ်ဃိဒိၣ် အသုသ့ၣ်တဖှဲန့ၣ်, နပျၢ်ထီၣ်ဝဲဖုဖးဒိၣ်ခံန့ၣ်, ဟးဆှၣ်ဝဲတၢ်လၢတဝီပူၤန့ၣ်, တလဲၤဝဲလၢတဝီလၢန့ၣ်တကပၤက့ဘၣ်, ဟးဆှၣ်တၢ်ဖဲတဝီအပူၤန့ၣ် ယၢ်ခီယၢ်ခီန့ၣ်, တုၤလၢဖးဖီမုၢ်တကွၢ်လၢန့ၣ်န့ၣ်, ပှၤဒူဖိတဝီဖိလၢပှၤ နဟးပိာ်ဝဲဒၣ်ဖုသးပှၢ်ခံတရၢန့ၣ် တဘံၣ်အဖိလဲၣ် တၢ်တဲဝဲပှၤကွီသူကွီဂီၤဒီးလံ နဘံၣ်စူၣ်ဘံၣ်ခ့ဘၣ်သးမံနၤ, ဖုဖးဒိၣ်ကွၢ်ဝဲအါ, လံၤဖိဘှီဖိသ့ၣ်သုဘၣ်သးမံန့ၣ် တၢ်ဝဲသ့ၣ်ညါဝဲအခီပညီ, ဖးပျဲၢ်ထးအုးထီၣ်ဝဲပစီၣ်ဖးဂီၤလၢထၢၣ်ပူၤန့ၣ် တဘိတဘိတဘိဝံၤန့ၣ်, ဒုးဖျီၣ်လီၤဝဲဒၣ်ပှၤတရၢန့ၣ် ဂၤဘိဂၤဘိဝံၤဘျီန့ၣ် နလွဲကဒီး, ဟးဆှၣ်တဘျီန့ၣ် တၢ်မံစူၣ်မံခ့တၢ်ထီၣ်နီတဘျီလၢၤဝဲလီၤ. ခီဝဲတၢ်ဒီး ဒီးတနၤမုၢ်ဝါန့ၣ်, တနၢ်ဟူလၢတၢ်သီၣ်တၢ်သဲဘၣ်. ဒ်သိးဒီးလၢ တဝီဃၢၤတဘူးတယံၤဒီးတဝီမၤလၢပှၢ်ကတီၢ်ထံးန့ၣ် ဒ်သိးလၢ ဖံသးပှၢ်ဒီးဖုသးပှၢ်ဖဲန့ၣ်ခံဂၤန့ၣ် နတၢ်မံဝဲန့ၣ် အဝဲသ့ၣ်ညါကဒီးဝဲအါ, ပှၤဟဲနၤဧၢ, ပှၤကညီလၢအိၣ်ဒီးတၢ်ကသွံကဖးတၢ်အူတၢ်ပီလၢအဆူၣ်ဟဲန့ၣ်, မ့ၢ်တဟဲဘၣ်ဒုးတၢ်တနၤညါပဃုအီၤပဆၣ်သ့, ပှၤဟဲဖဲလီၤဘဲဘၣ်ကီကစု, ဒီးအိၣ်ဝဲတၢ်တုၤလၢမုၢ်ဝါလီၤ. အလၢမုၢ်ဝါဒီးန့ၣ် ဖုဖးဒိၣ်န့ၣ်က့ၤမံလၢတဝီသးပှၢ်ဒၢး, အမံဘၣ်ဝဲတစဲးဖိက့ၤ, ပှၤဒူဖိတဝီဖိန့ၣ် ပှၤလီၤကမၢကမၣ်တခီမံၤလၢ ဖုဖးဒိၣ်ဝဲဟဲနီၤန့ၣ်, ပှၤထိၣ်ဖိဆီဖိ ပှၤထိၣ်ပှၤထီၣ်ပှၤတၢ်တသံနီတမံၤဘၣ်ဒီး, ပှၤဟဲအိၣ်ဖှိၣ်လၢတဝီသးပှၢ်ဒၢးခီၣ်ထံးန့ၣ် နတုၤလၢမုၢ်ဘၣ်ဒီး, ကဘၣ်ဖဲန့ၣ် 1 နၣ်ရံၣ် 1 နၣ်ရံၣ်ဘျဲၣ်ဘျဲၣ်န့ၣ်, မုၢ်လီၤနုာ်လၢထီခံဃီခံ, ဖုဖးဒိၣ်ဂၢၢ်ဒီးလံၤခွါတၢ်မၤအီၣ်မၤအီအီၣ်မ့ၤအီထံဝံၤန့ၣ်, နတဲလံနၤဧၢ, ကဲ, ဘၣ်ဃးလၢပိာ်တ့ၢ်ပိာ်ခွါလၢအိၣ်ဒီးဂံၢ်ဒီးဘါန့ၣ်, နဝဲလဲၤဒၢၣ်ထံ, လဲၤဒၢၣ်ထံန့ၣ် တကတံၤတကတံၤတကတံၤန့ၣ် နဟဲက့ၤပာ်ဖှိၣ်လၢတဝီသးပှၢ်ဒၢးခီၣ်ထံးအံၤ, ပာ်ပျီန့ၣ်န့ၣ် ပှၤဒူဖိတဝီဖိလၢပိာ်တ့ၢ်ပိာ်ခွါလၢအိၣ်ဒီးဂံၢ်ဒီးဘါတရၢန့ၣ် လဲၤဒၢၣ်ဝဲထံလၢထံတၢၢ်ပူၤတနီၤနီၤလၢကတံၤပူၤတနီၤနီၤန့ၣ်, နဟဲက့ၤပာ်ဖှိၣ်ဝဲလၢတဝီသးပှၢ်ဒၢးမဲာ်ညါန့ၣ်, ဟဲက့ၤပာ်ဖှိၣ်ဝဲဝံၤန့ၣ်, အဖုဖးဒိၣ်ကွၢ်ဒုး, ကတံၤဒုးတဘျုးလၢအဖျၢၣ်, ထံတၢၢ်ဒုးတဘျုးလၢအပီၢ်နၤ, အဝဲဒုးတၢ်ဟးဆှၢတၢ်မနုၤတဝီဝဲဒုးတမ့ၢ်လၢဟံၣ်ခိၣ်လီၤလူလီၤဘျၢၣ်စံးဘၣ် နဘၣ်ပိာ်လီၤဝဲ, ဖုဖးဒိၣ်န့ၣ်, ထုကဖၣ်သးကမဲဒီးတၢ်နံၤနူနံၤနူနံၤနူန့ၣ် ပှၤ, အဝဲန့ၣ်ရူးလီၤဝဲတၢ်ကသွံကဖးလၢ ထံတၢၢ်အလိၤမ့ၢ်ဂ့ၤ ကတံၤအလိၤမ့ၢ်ဂ့ၤ ရူးလီၤဝဲန့ၣ်တပျ့ၤ, တပျ့ၤန့ၣ်ကတ့ၢ်တၢ်မၤဒီဒီခီနၣ်ရံၣ်န့ၣ် ဝံၤလံဧါ ဝံၤလံဘျီန့ၣ်, ကဲ ဖိသ့ၣ်လံၤသ့ၣ်လံၤဖိပှီၢ်ဖိသ့ၣ် န့ၢ်ထီၣ်ထံတၢၢ်အံၤန့ၣ် ရိးထီၣ်ဖုခံ, နပတဝီအံၤဒုး သုတဝီအံၤဒုး ဖုကဘၣ်ဆးန့ၢ်သုလၢစံကွီၤလီၤ. မ့ၢ်တရိးဒီးထံဘၣ်ဒ်န့ၣ် တၢ်အၢတၢ်သီဟဲကန့ၢ်န့ၣ်, တဘျီန့ၣ်သုသ့ၣ်န့ၣ် ပယၢ်ထီၣ်ဝဲဖုဖးဒိၣ်အခံန့ၣ်, နရိးတဝီလံ ရိးထီၣ်တဝီန့ၣ် နပိာ်ထီၣ်ဝဲဖုဖးဒိၣ်အခံန့ၣ် ဖုဖးဒိၣ်န့ၣ် န့ၢ်ဝဲဒီးထံန့ၣ် ဘှဲၣ်ဝဲလၢထံန့ၣ် ကၠီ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 န့ၣ် ပှၤတပျ့ၤ, တၢ်လူဝဲတခီခီ, ဒီးထုကဖၣ်သးကမဲဒီးတခီခီန့ၣ် တပျ့ၤ တပျ့ၤတပျ့ၤန့ၣ် ဝးမးတဝီဒီဒီတဖျၢၣ်ဝံၤန့ၣ်, ထံတၢၢ်န့ၣ်လၢာ် ကတံၤနာ်က့န့ၣ်ထံလၢာ်, ပှၤဖုဖးဒိၣ်ဒုးသ့ၣ်ညါဝဲလံ, တဘျီညါဒုး နတမ့ၢ်လၢၤလၢ အဝဲဘီၣ်သိၣ်ဝံဘီၣ်သိၣ်နါတရၢန့ၣ် ဟဲလီၤဝဲကန့ၢ်လၢၤဘၣ်. ကဲ, ဖိသ့ၣ်လံၤသ့ၣ်, ရ့ထီၣ်လီၤသုသးဘၣ်ဃးလၢပိာ်တ့ၢ်ပိာ်ခွါလၢအိၣ်ဒီးကျိဒီးဝးန့ၣ်, ပကစးထီၣ်မၤတၢ်တထံၣ်လီၤဝဲ ပကမၤလၢကၠၢ်ကၠၢ်နးနးလီၤ. ဒီးတဝီသးပှၢ်န့ၣ် ဘၣ်သးသ့ၣ်ညါကဒီးတၢ်က့ နပှၤတဝီတဖျၢၣ်န့ၣ် တဝီသးပှၢ်တၢ်တဲအီၤဒီးတမ့ၢ်ဘၣ်နဖျဲးဖုဖးဒိၣ်, အနတဲလၢ နကစးထီၣ်မၤတၢ်ရဲၣ်တၢ်ကျဲၤ တၢ်လၢဘီၣ်သိၣ်ဝံဘီၣ်သိၣ်နါမ့ၢ်န့ၣ် မ့ၢ်ဟဲကျဲဖျဲးနသ့ၣ်ညါက့ၤ, ဒီးတဘျီန့ၣ်ဖုဖးဒိၣ်တၢ်တဲအီၤကလံၤဖိ, ဒီးလၢနဒူနတဝီဃၢၤန့ၣ် အိၣ်ဒီးပှၤဒၢးဖိတဖျၢၣ် ဖံသးပှၢ်ဒီးဖုသးပှၢ်ဖဲန့ၣ်ခံဂၤန့ၣ် နတသ့ၣ်ညါအီၤ ဒီးသ့ၣ်ညါမ့ၢ်, ဒီးနသ့ၣ်ညါဒီး တၢ်အၢတၢ်သီဘီၣ်သိၣ်ဝံဘီၣ်သိၣ်နါမိၢ်ပှၢ်န့ၣ် ဟဲခီဖျိသးဖဲန့ၣ်လီၤ. မ့ၢ်ယၤနၤတၢ်တဲအီၤဖု, အလါ တမ့ၢ်ဒ်လဲၣ်, မ့ၢ်တမ့ၢ်ခီကနၣ်ကွၢ်. နတဘျီန့ၣ် တချုးလၢပှၤလွဲၢ်ဒံးဘၣ်န့ၣ်, ဖုဖးဒိၣ်န့ၣ် အဝဲက့ၤထီၣ်လၢတဝီသးပှၢ်ဒၢးပူၤန့ၣ်, ဟ့ၣ်လီၤဝဲဒၣ်အလံၤခွါလိာ်ချံတဖျၢၣ်, ဟ့ၣ်လီၤဝဲဒၣ်အဖိခွါတဝီသးပှၢ်လၢအတၢ်ဟဲပျးဝဲအခံတဂၤန့ၣ်, နလိာ်ချံက့ညါန့ၣ် ဟ့ၣ်လီၤဝဲတဂၤတဖျၢၣ်, ဝံၤဘျီန့ၣ် တၢ်တဲအီၤကဲ, အအံၤန့ၣ်တံၢ်လီၤ. တဘျီန့ၣ် အသုသ့ၣ်ခံန့ၣ်ခံဂၤန့ၣ် တံၢ်လီၤဝဲကျိချံန့ၣ်, တံၢ်လီၤဝဲဃဲၤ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  တံၢ်လီၤဝဲဘျါအံၤန့ၣ် ပှၤကးကၢယံၤလီၤ. တံၢ်လီၤဝံၤဘျီန့ၣ် အသုသ့ၣ်န့ၣ်ကိးဝဲထီၣ်လီၤဝဲသး, လဲၤ ပကဘၣ်လဲၤကဝီၤဖံဖးဒိၣ်ဖုဖးဒိၣ်တဂၤနၤဒၢးန့ၣ်, နပှၤတဝီဖိဒ်အိၣ်ညါမးဂၤ 10 10 ဘျဲၣ်န့ၣ်, တၢ်အၢၣ်လီၤဝဲသးဒီးတဝီသးပှၢ်န့ၣ် ပှၤလဲၤဝဲနၤ, လဲၤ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 တုၤလၢပှၤလဲၤတုၤတၢ်ပှၤဂၤအါ, ပာ်ကဝီၤတၢ်အံၤဂၤဝဲအဒၢးန့ၣ်န့ၢ်သဝးနၤ, ပာ်ကဝီၤန့ၢ်ဂၤဝဲအဒၢးန့ၣ်ဘျီန့ၣ် ပှၤဟဲကဝီၤဝဲဘူးလီၤဘူးလီၤတုၤလၢပှၤကွၢ်ကၠိလီၤသးဖျါဝံၤန့ၣ် နဖံဖးဒိၣ်ဖုဖးဒိၣ်ဒုးသ့ၣ်ညါဝဲက့ၤလီၤ. ဘၣ်ဆၣ်နာ်က့ ပှၤဟဲကဝီၤဒၢးဝီၤလီၤဒုးပှၤ ကစံၣ်စံၣ်ဝဲတသ့လၢၤဒီး အအိၣ်ဝဲလၢဒၢးပူၤန့ၣ် ကနီၤနီၤကစူၣ်စူၣ်နၤဧၢ, နတဘျီန့ၣ် ဖုဖးဒိၣ်ဒီးလံၤခွါတဝီသးပှၢ်သုသ့ၣ်န့ၣ် လဲၤလဲၤလဲၤတုၤလၢ ဖံသးပှၢ်ဖုသးပှၢ်ဒၢးခီၣ်ထံးန့ၣ် ကိးပျဲ ဒိၣ်မုၢ်ပှၢ်ဒိၣ်ဖုပှၢ်, သုမၤမနုၤလဲၣ်န့ၣ် လၢဒၢးပူၤန့ၣ်တၢ်ကလုၢ်သီၣ်, ဟဲမၤဘူးပှၤတဂ့ၤ, အိၣ်လၢနလီၢ်အိၣ်လၢနကျဲန့ၣ်, နဟဲမၤဘူးပှၤမၤမတၤလဲၣ်. ပှၤတဝီသးပှၢ်န့ၣ် နပှၤဒီမါဝၤခံဂၤဖဲလဲၣ်, ဝဲဖံဝဲဖု, ဟဲလီၤလၢတၢ်ပျီပူၤလၢကဲးဖိဝဲ, ဘၣ်တၢ်ဂ့ၢ်တၢ်ကျိၤဘၣ်တဲသကိးတၢ်တနၤအိၣ်, ဝဲ ကလဲၤမုၢ်ဝဲလဲၣ်, သူၣ်က့သးပှၢ်ဒီးပနာ်အီၤဆၣ်ပနၢ်လဲၤယၢ, ဟဲထီၣ်လၢဒၢးပူၤလံမး ပှၤကိးတဟဲလီၤဘၣ်ကျါနၤ, တဘျီန့ၣ်န့ၣ်, အကိးဒီးကိးကိးတပျ့ၤတပျ့ၤတပျ့ၤတုၤမုၢ်ခံယီၤထီၣ်ယီၤလီၤဒ်န့ၣ်, အသုသ့ၣ်န့ၣ် တၢ်ပှၤတဝီဖိနာ်က့ ပှၤဒွဲၣ်ကပၤဒီးဆိခံန့ၣ် ကပြုၢ်ပၢ် ဘျီန့ၣ်သုသ့ၣ်နာ်က့ တၢ်တတဲဝဲမုၢ်နၤခီလီၤဒုး ထ့သူၣ်ထ့သးတန့ၢ်လၢၤက့ဘၣ်. နပှၤလိၣ်ထီၣ်ဝဲသးန့ၣ် ဘီၣ်သိၣ်ဖဲန့ၣ်တဂၤတဒုန့ၣ် လိၣ်ထီၣ်ဝဲသးဘီၣ်သိၣ်န့ၣ် တမ့ၢ်လၢကဲထီၣ်ဘီၣ်သိၣ်ဒီဒုဒံးဘၣ်. အဝဲတၢ်လိၤန့ၣ်ကွ့လ့ထီၣ်အဆူၣ်န့ၣ် ဟဲကပာ်ဟဲဖျါဘီဘီဘီထီၣ်န့ၣ် အမဲာ်ဆွဲလီၤခီဆွဲလီၤကၠူကူလီၤဝဲသးန့ၣ် တဘျီန့ၣ်ဒီး အဒူဖိတဝီဖိန့ၣ် ပှ့ၤပှၤကနၣ်ဝဲတၢ်ကညီသီလၢ ဒီးပူၤဒုးမ့ၢ်ပှၤကူပှၤကညီမျိုးလၢၤဘၣ်. ပှၤဟဲကွၢ်ကၠူကွၢ်လံဒီးအိၣ်တနီၤ, မ့မ့ၢ်လၢဖုဖးဒိၣ်န့ၣ် တဲဝဲဖျဲၣ်, ပှၤဒူဖိတဝီဖိသ့ၣ်ခးကွၢ်ထံ, ပှၤခးလၢကျိန့ၣ်သီၣ်ညါမး ကျီကျါ ကျီကျါ ကျီကျါနၤ ပှၤခးလၢကျိတထီၣ်ဘးလံတခံနၤ, အတဝီသးပှၢ်နာ်က့ ဖုသံပျီၢ်ဂီၤမးဆံးလီၤ. အတၢ်မျိုးဒီးပှၤခးလၢကျိတပိၢ်လီၤဒုး အမၤတဘၣ်ဆံးဘၣ်နၤ, တဘံၣ်အဖိလဲၣ်, ဖဲလဲၣ်ဖုလံ, ဖိခွါတဝီသးပှၢ် ကွၢ်ယၤတထံၣ်, တဲကတၢၢ်န့ၣ်သုသ့ၣ်န့ၣ် ဂီၢ်ထီၣ်ဝဲပဲပျိၢ်လၢဒၢးပူၤန့ၣ်, နလၢန့ၣ်ခံဂၤကဲထီၣ်ဝဲဘီၣ်သိၣ်တလၢာ်ဒံးဒီး, တၢ်တဲဝဲမဲာ်လီၤတဂၤတဘိဖးထီပယီၤ, စုဒ့ဆူၣ်ခီၣ်ဒ့ဆူၣ်ပှ့ၢ်ကညီသီၣ်ကျံကျိလၢဒၢးပူၤန့ၣ်, လၢန့ၣ်ပှၤဂၤပှၤခးတပိၢ်ဘၣ်သ့ၣ်ညါဘၣ်, အသုသ့ၣ်ကန့ၢ်ခံဂၤန့ၣ် ဂီၢ်ထီၣ်ဝဲကျိန့ၣ်, ဆ့ၣ်ဝဲလၢဖံသးပှၢ်တဂၤဒီးဖုသးပှၢ်တဂၤန့ၣ်, အဆ့ၣ်ဝဲလိၤလိၤခိၣ်သးဃံန့ၣ်, နတၢ်ကဲထီၣ်ဘီၣ်သိၣ်ကဲထီၣ်ဘီၣ်သိၣ်ဝံၤတဝံၤသ့ၣ်ညါဘၣ်နၤ တုၤလၢဖုဖးဒိၣ်မၢလီၤဒုးခးက့ၤလီၤ. နသုသ့ၣ်န့ၣ် တၢ်ဆ့ၣ်ဝဲလိၤလံဧါ, လၢလိၤလံန့ၣ်, ခီဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ခံထံၣ်ဘၣ်ဃီန့ၣ်, နဟံၣ်ကိၣ်လ့ပူၤန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်, တဘျီန့ၣ်ဘၣ်ဃးလၢဒၢးပူၤန့ၣ်တဲတသ့လၢၤဘၣ်. နဘီၣ်သိၣ်ကိးပသူသီၣ်ဂီၤဝဲထံၣ်န့ၣ်, နကွၢ်ဒီးဂ့ၤနၤ, နတဘျီန့ၣ်ပှ့ၢ်ခံခီဝဲထံၣ်န့ၣ် မ့ၢ်ဒဲမ့ၢ်မတၤသ့ၣ်ညါဘၣ်. လီၤပှီၢ်လၢကျါနၤ ပှၤငွဲၣ်လူၤဒီးငွဲၣ်လူၤ ငွဲၣ်လူၤဒီးငွဲၣ်လူၤနၤ, နမ့မ့ၢ်လၢဖုဖးဒိၣ်ကွၢ်ဒီးနကတဘၢဘၢညါ, ဖးပျဲၢ်ထးအုးထီၣ်ဝဲဒၣ်ဘၣ်ဃးလၢပနၢ်တၢ်ဂီၤဖိလၢအထၢၣ်ပူၤခံဒု, ပနၢ်တၢ်ဂီၤဖိဖဲန့ၣ်ခံဒုန့ၣ် အတ့ဝဲအသူတဒု အဝၤတဒုနၤ တဘျီန့ၣ်, ဖးပျဲၢ်တဲကဲ ကဲ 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 ဖိသ့ၣ်လံၤသ့ၣ် တီၢ်ပြါသးတစဲးဖိ တီၢ်ပြါသးတစဲးဖိနၤ, ဘီၣ်သိၣ်ခံဒုတဒုကၠိကမီၤဆူၣ်န့ၣ်, ဖုဖးဒိၣ်ရူးထီၣ်ဝဲတၢ်အူတၢ်ပီနံၤနူနံၤနူအူလၢ အူဖှါ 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 လၢဘီၣ်သိၣ်တၢ်ဂီၤဖိလိၤန့ၣ် ကိးအံၤလီၤလၢမဲာ်ညါဒ်န့ၣ်, ဘီၣ်သိၣ်တၢ်ဂီၤဖိဝဲလဲၣ် ပနၢ်တၢ်ဂီၤဖိန့ၣ် နကိးအံၤလီၤဝဲလၢမဲာ်ညါန့ၣ် နတၢ်ပာ်အၢၣ်ထီၣ်မးလၢပနၢ်ဖးသံဖဲန့ၣ်ခံဒု, ပနၢ်ဖးတံၢ်ဖဲန့ၣ်ခံဒုန့ၣ် အိၣ်ဝဲသူတဒု, အသူတဒု အဝၤတဒုန့ၣ်, အပနၢ်ဒုအိၣ်ဒၣ်ဝၤန့ၣ် တၢ်တဲတသ့ယံၤဘၣ် တၢ်တဲဝဲတၢ်န့ၣ် တၢ်အူတၢ်ပီကၠိဝဲ, နတဘံၣ်အဖိလဲၣ်, ပနၢ်ခံဒုန့ၣ် ဝၣ်ဃီခံခီဒီးဘီၣ်သိၣ်တထံၣ်န့ၣ် ပှ့ၢ်မ့ၢ်တၢ်ဆဲးတပျုာ်ဝဲလၢအနၢၤန့ၣ် ခံခူၣ်ဘျၢတဘျၢ ဘျၢတဘျၢ ပှၤမ့မ့ၢ်လၢဘီၣ်သိၣ်ဟဲန့ၣ် ခံဒုန့ၣ်တၢ်ဘၣ်ဘၣ်ယၤတဘျီဒု, နဘၣ်ဒိဆါတၢ်တဲဝဲ, စံၣ်ဝဲတပၢၢ်လၢၤဒီး, ပှၤဒူဖိပှၤတဝီဖိပှၤကွၢ်ဖု, ဖုဖးဒိၣ်ဂၤလၢ်လံ, ပှၤအံၤပှၤတၢ်ကၠိတၢ်ကမီၤ ပှၤဒူပှၤဃိန့ၣ်ပှၤအံၤ, ပှၤဒူပှၤဃိ ပှၤတၢ်ကၠိတၢ်ကမီၤဆူၣ် တဖျါမဲာ်အတီၢ်ပူၤတၢ်ခုၣ်ထီၣ်မျးပၢ်ထီၣ်လၢပနၢ်တၢ်ဂီၤဖိခံဒုဒု, နပှၤဖးန့ၣ် ပှၤကွၢ်ဝဲမုာ်ကတၢၢ်, ပနၢ်ဖးဝါဒီးပနၢ်ဖးသူန့ၣ် ဘျၢတဘျၢ ဘျၢတဘျၢ တပျ့ၤ တပျ့ၤတပျ့ၤဘျၢဆံဆူၣ်ဘျၢခံခူၣ်ပှ့ၢ်ဟီၣ်ခိၣ်န့ၣ် ခုၣ်လံလူကလၢ်ပာ်မ့ၢ်ပှၤဒဲပှၤဒၢပှၤဟံၣ်ထူၣ်ပှၤဒဲထူၣ်သ့ၣ်ညါဘၣ် နလီၤကၢ်လၢာ်ကၠီ, ဘျၢဖဲန့ၣ်တၢ်တဲဝဲမုၢ်ပူကဝါနၤဧၢ, ဘီၣ်သိၣ်ဖဲန့ၣ်ခံဒုန့ၣ် မၤသးဒ်လီၤကလုၢ်ဘှ့ၣ်, တုၤလၢတၢ်ယၤလီၤက့ၤတဘျီဒီးပှၤကွၢ်နၤဧၢ, ဘီၣ်သိၣ်ဖဲန့ၣ်ခံဒုန့ၣ် နတဲတသ့လၢၤဘၣ်, သဝံၣ်ဝဲတထံၣ်န့ၣ် နကွၢ်ဂ့ၤ, တဘျီန့ၣ်မ့ၢ်လၢဖုဖးဒိၣ်န့ၣ်, အဝဲထုကဖၣ်သးကမဲဒီးက့ၤတၢ် နဃဲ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 တဘျီဖိန့ၣ် အဝဲပနၢ်တၢ်ဂီၤဖိဖဲန့ၣ်ခံဒုန့ၣ်, ပနၢ်ဖဲန့ၣ်ခံဒုန့ၣ် ပိာ်ထီၣ်မးထါထါ, လၢတဖျါမဲာ်အတီၢ်ပူၤန့ၣ်, ဟဲက့ၤလီၤတဲာ်လၢအစုဒ့လိၤနၤ အဝဲဆွံလီၤက့ၤအထၢၣ်ပူၤန့ၣ်, ပှၤလဲၤဃီၤတုၤပှၤကွၢ်ဒီးအါ ဘီၣ်သိၣ်ဖဲန့ၣ်ခံဒုနီတဘျီလၢၤဝဲလဲၣ် နပာ်သးပှၢ်ဖံသးပှၢ်ဒီးဖုသးပှၢ်ဖဲန့ၣ်ခံဂၤန့ၣ်, နပူၤဝဲတကဲလံဒီး, တၢ်ကသွံသူသူလၢအလိၤန့ၣ်ထွဲဒီးညါမး ကဒုဒု ကဒုဒု သူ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 နၤ, ဖုဖးဒိၣ်ကွၢ်ဝဲတဘျီ, မၤသးဒ်လီၤတဘျီညါ, ဘီၣ်သိၣ်တၢ်အၢတၢ်သီတၢ်ဝံတၢ်နါ ယိၣ်အပျဲၢ်အကသွံကဖးဟးဒီးလၢာ်ဒၣ်ဝဲ နတုၤလၢအတၢ်ဟးထီၣ်လၢာ်, ဖ ဖံသးပှၢ်ဒီးဖုသးပှၢ်ဖဲန့ၣ် မဲအ့ခီအ့ပှ့ၢ် ဟၢဖၢဖျိ ကပၤဖျိ ဖံဘၣ်ဖျိ ခိၣ်သၣ်ဃံဖျိ ပနၢ်ဘျၢၣ်ဖျိဒီဂၤက့လီၤ. အတဘျီန့ၣ် ဖံသးပှၢ်ဒီးဖုသးပှၢ်ဖဲန့ၣ် မဲာ်ဘံၣ်ခီၣ်ညိၣ်မဲအ့ဝဲလံတက့ၢ်န့ၣ်, ဖုဖးဒိၣ်န့ၣ်တဲ, ဖိသ့ၣ်လံၤသ့ၣ်ဧၢ, ပှဲၤပံဘံ ပှဲၤပံဘံ တၢ်ဂ့ၢ်တၢ်ကျိၤဒုးဝံၤလံ. နကဘၣ်ခူၣ်လီၤဘၣ်ဘၢက့ၤပှၤသးပှၢ်ခံဂၤလီၤ. အတဘျီန့ၣ် ဒံၣ်ဖိဖိလံၤတရၢန့ၣ် ပာ်လဲၤခူၣ်န့ၢ်ဝဲတၢ်ပူၤန့ၣ် တဘူးတယံာ်ဒၣ်ဒၢးန့ၣ် ပာ်ခူၣ်န့ၢ်ဝဲတၢ်ပူၤဝဲန့ၣ် ပာ်လဲၤခူၣ်လီၤဘၣ်ဘၢပှၤဖံသးပှၢ်ဒီးဖုသးပှၢ်ဖဲန့ၣ်ခံဂၤန့ၣ် ဃဲၤဃဲၤပူၤန့ၣ်, ဖုဖးဒိၣ်တဲဝဲကဲအဒၢးတဖျၢၣ်န့ၣ် ပကဘၣ်ဒွဲၣ်က့ၤ တၢ်ဘၣ်ဒွဲၣ်ဒွဲၣ်, တဘျီန့ၣ်သုသ့ၣ်ဒွဲၣ်က့ၤဝဲဒၣ်ဒၢးတဖျၢၣ်န့ၣ်, နဒၢးတဖျၢၣ်န့ၣ် တၢ်ဟံၣ်ထူၣ်ဃီဘိကၢ်လၢာ်ကၠီတတဲဝဲ, ပှၤတုၤလၢပှၤဒွဲၣ်ထီၣ်က့ၤဝံၤန့ၣ်, ဖုဖးဒိၣ်န့ၣ် တၢ်ထုကဖၣ်သးကမဲာ်တၢ်ပျးန့ၢ်ဝဲအကျဲအိၣ်ကပိၤဃဲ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  တုၤလၢတၢ်ပျးဝဲဝံၤန့ၣ်, သ့စုသ့ခီၣ်ဝံၤန့ၣ်ကဲ, က့ၤလၢတဝီပူၤတခီ ခိးကွၢ်တၢ်အိၣ်သးကမၤသးဒ်လဲၣ်. တဘျီန့ၣ် ဟဲက့ၤတုၤလၢတဝီပူၤ, ဟဲက့ၤတုၤက့ၤလၢတဝီပူၤန့ၣ် ပှၤဖုဖးဒိၣ်ဒီးနမံတ့ၢ်ဖဲန့ၣ် ခဲလၢာ်ခဲဆ့ထီၣ်ဘးဖဲန့ၣ်သၢသီ, ထီၣ်ဘးတၢ်သၢသီတဘျီန့ၣ်, တထံၣ်လၢတၢ်သီၣ်တၢ်သဲ, တထံၣ်လၢတၢ်အၢတၢ်သီတၢ်ကဲထီၣ်လိာ်သးနီတမံၤလီၤန့ၣ် ဖုဖးဒိၣ်သ့ၣ်ညါဝဲလံ. နဘၣ်ဒီးဝဲဒုး တၢ်အၢတၢ်သီတမံၤအိၣ်ဒုးစ့လံ. ကဲဖိသ့ၣ်လံၤသ့ၣ်ဧၢ, ဒ်ယကဘၣ်က့ၤလၢယဒူယတဝီလီၤ. ပှၤဒူဖိတဝီဖိန့ၣ် ပှၤစံးဘျုးစံးဖှိၣ်ပှၤဖုဧၢ, မ့တမ့ၢ်လၢနၤဘၣ်န့ၣ် နဒုးဝဲတရၢနာ်က့ဒုး တမ့ၢ်လၢပကအိၣ်ဘၣ်တၢ်မုာ်စံးဘၣ်. နပှၤက့ၤမၤန့ၢ်ဝဲပှၤကျိၣ်ပှၤစ့ ပှၤက့ၤမၤန့ၢ်ဝဲတၢ်လုၢ်အပှ့ၤန့ၣ်, ပှၤဟဲဟ့ၣ်လီၤဝဲဖုဖးဒိၣ်န့ၣ် တၢ်တဲဖိသ့ၣ်လံၤသ့ၣ်, ဖုတသူၣ်ဘၣ်သးလီတၢ်လုၢ်အပှ့ၤတၢ်နီတမံၤဘၣ် ဃုပှ့ၤန့ၢ်က့ၤလၢသုထိၣ်ဖိဆီဖိသုကျီၢ်သုပနၢ်န့ၣ်, အပှၤတဝီသးပှၢ်တဲအီၤပၢ် ဖုန့ၣ်ဟဲမၤစၢၤပှၤတၢ်ဒီက့ညါဒီး, နကဘၣ်န့ၢ်ဝဲတၢ်တမံၤမံၤယံၤသၢ, ပှၤသးပှၢ်တဲဝဲတၢ်ခီလီကၢ်ပှ့ၤဒိၣ်နၤ, အဖုဖးဒိၣ်ဒုးကနၣ်ဒီး နတၢ်တဲအီၤဖိ, သုမ့မ့ၢ်မးလၢသုသူၣ်အိၣ်သးအိၣ်လၢတၢ်ဘူၣ်တၢ်တီၢ်န့ၣ် မၤဘူၣ်ဖုဆီတဘ့ၣ်ဘၣ်လီၤ. တၢ်တဲအီၤဖုဖးဒိၣ် နမၤဆီတဘ့ၣ် နမၤလၢဒီကရၢဒီး, တၢ်တဲအီၤဖိ, မၤဒီကရၢသ့ဘၣ်နၤ မၤတဘ့ၣ်ကဲလီၤ မၤလၢဆီဖါကီၢ်ကိတဘ့ၣ် နဃ့ဝဲညါလီၤဒီး ပှၤမၤတဘၣ်, ပှၤဟ့ၣ်လီၤဆီတဘ့ၣ်, ပှၤဟ့ၣ်လီၤဆီတဘ့ၣ်န့ၣ် ပှၤစံးဘျုးစံးဖှိၣ်န့ၣ် ပှၤဒူဖိတဝီဖိ ပှၤဟဲဆှၢက့ၤဝဲသုသ့ၣ်န့ၣ် တုၤက့ၤလၢအဟံၣ်အဃီ, တုၤက့ၤဝဲလၢအဟံၣ်အဃီတဘျီန့ၣ် ပှၤနၢ်ပၢ်ပာ်သူၣ်ခုသးခုပာ်က့ၤဝဲဒၣ်သုသ့ၣ်န့ၣ် ပှၤ အိၣ်ကဒီးဝဲလၢတၢ်သူၣ်မံသးမုာ်အပူၤန့ၣ် မၤစၢၤဘၣ်ပှၤကူပှၤကညီန့ၣ် ဖုဖးဒိၣ်န့ၣ် မၤစၢၤဘၣ်ပှၤကညီန့ၣ် နပာ်ကဲဝဲလၢန့ၢ်တၢ်ဘူၣ်န့ၣ်, တဘျီန့ၣ် အဝဲန့ၣ်ကွၢ်လၢအလံၤခွါန့ၣ် ပၢ်တၢ်တဲအီၤယလံၤခွါဧၢ, တဘျီညါဒုးဖုကဘၣ်မၤလိနၤဆူၣ်ထီၣ်ဘၣ်ဃးလၢတၢ်အူတၢ်ပီတစဲးဖိဝဲဖုတဲ, တၢ်တနီၣ်ဒိၣ်ထီၣ်က့ၤလံ. အဝဲန့ၣ်မၤလိဝဲဘၣ်ဃးလၢအလံၤခွါန့ၣ် မၤလိဝဲလၢတၢ်အူတၢ်ပီတၢ်ကသွံကဖးဘၣ်ဃးလၢမိၤဆိနၤ အဝဲမၤလိဝဲအလံၤခွါကၠၢ်ကၠၢ်နးနးလီၤ. အဝဲတၢ်န့ၣ်အနံၤအသီအနွံအလါန့ၣ် နဒ်သိးလၢတဝီသးပှၢ်နာ်က့န့ၣ် အလဲၤမၤလိဝဲတၢ်ကသွံကဖးလၢဖုဖးဒိၣ်ဖုမိၤဆိတဂၤန့ၣ်အိၣ်က့ၤလီၤနၤဧၢ. နမၤလိဝဲတၢ်န့ၣ် ဒီးတၢ်တဲဝဲလၢအယံၤလၢမုၢ်ထီၣ်တကပၤန့ၣ် အိၣ်ကဒီးဒီးပှၤတဝီဖိတဖျၢၣ်က့ၤအိၣ်ဝဲလၢ မံခိၣ်သိၣ်လၢ်ကျါလီၤ. တဝီဖိတဖျၢၣ်န့ၣ် ကဘၣ်ဟဲခီကစၢၢ်ခံဖျၢၣ်သၢဖျၢၣ်ညါတၢ်တဲဝဲ. အဃိဒီးတဝီဖိဝဲဖဲန့ၣ်တဖျၢၣ်န့ၣ် ဟံၣ်ခိၣ်တအါဘၣ် ကဘၣ်ဒၣ်ဖျၢၣ် 10 ဘျဲၣ်လီၤ. ဒီးလၢတဝီတဖျၢၣ်န့ၣ်အပူၤန့ၣ် တၢ်တဲကဒီးဝဲအိၣ်ဒီးဖံဂိစွဲတဂၤန့ၣ် ပှၤဖံဂိစွဲတဂၤန့ၣ် နတၢ်တဲကဒီးဝဲလၢအဝဲန့ၣ် မ့ၢ်ဒုးအိၣ်ဖျဲၣ်ဝဲပှၤဖိန့ၣ်န့ၣ် အဘျီန့ၣ်တဒံးအလီၢ်လၢပျၢၤလၢညါလၢၤဘၣ်. လၢပျၢၤလၢညါခီန့ၣ် ဒုးအိၣ်ဖျဲၣ်ပှၤဖိန့ၣ်န့ၣ် အဝဲန့ၣ်သူဝဲလၢထံအူထံပီန့ၣ် အဝဲမၤဝဲလၢအဝါလဲၤလၢအဃိန့ၣ် ဒုးအိၣ်ဖျဲၣ်ဝဲပှၤဖိန့ၣ်န့ၣ် အလၢပှၤဖိမူကိးဂၤန့ၣ် ဒီးတၢ်မ့ၢ်သးတၢ်ကတီၢ်အဘျီညါန့ၣ် အဝဲမ့ၢ်ဒုးအိၣ်ဖျဲၣ်ပှၤဖိန့ၣ် ပှၤလၢပှၤသံ ပှၤဖိသံ ပှၤမိၢ်သံနၤဧၢ. အဃိန့ၣ် ပှၤဒုးဘၣ်ထုဘၣ်အီၤက့ၤ အဝဲဒုးအိၣ်ဖျဲၣ်ပှၤဖိသၣ်သံမး ပှၤလွံၢ်ဂၤယဲၢ်ဂၤလီၤဒီး ပှၤဒုးဘၣ်ထုဘၣ်အီၤက့ၤနၤဧၢ. ပှၤတလဲၤဃ့ၢ်လဲၤဟးလၢအအိၣ်အါဘၣ်. ပှၤဖံဂိစွဲတဂၤန့ၣ် ဒ်သိးလၢအဝဲဝံထီၣ်နါထီၣ်မ့ၢ်အိၣ်န့ၣ်နၤ အဝဲဝံထီၣ်နါထီၣ်န့ၣ် ဒုးအိၣ်ဖျဲၣ်ပှၤဖိသၣ်န့ၣ် ပှၤဖိသၣ်သံတၢ်ဝဲအီၣ်လီၤက့ၤဝဲမး. အဃိန့ၣ် ပှၤဒုးဘၣ်ထုဘၣ် တၢ်တဲကဒီးဝဲလၢတဝီလၢနၢ်ပူၤန့ၣ် အိၣ်ဒီးပှၤထီၣ်ပှၢ်သီခံဂၤန့ၣ် အိၣ်ဒီးပှၤထီၣ်ပှၢ်သီခံန့ၣ်ခံဂၤန့ၣ် ပှၤနီၢ်ဒါမါဝဲခံဂၤန့ၣ် ထီၣ်ပှၢ်န့ၣ်တၢ်ယံာ်ထီၣ်ယံာ်ထီၣ်လီၤဒီး နတၢ်တဲဝဲလၢအမါန့ၣ်ဒၢထီၣ်က့ၤလီၤ. အမါန့ၣ်နီၣ်လီၤဘၣ်သးအံၤလီၤ. ပှၤအမါနီၣ်လီၤဘၣ်သးန့ၣ် သူၣ်ခုသးခုဝဲဒီမါဝၤခံဂၤန့ၣ် ပမ့ၢ်အမိၢ်အပၢ်တမူတကိး ပတၢ်သးခုကၠီၤဒိၣ်ကတၢၢ် နဒၢဝဲဒၣ်န့ၣ်ယံာ်ဒီးယံာ်ဒီး, တုၤလၢဒၢပှၢ်တဘျီန့ၣ်, အမါန့ၣ်ဘၣ်တနံၤန့ၣ်တဲဝဲဝၤပၢ်, တၢ်တဲအီၤပှၤဖုပှၢ်, တၢ်တဲအီၤဝၤဧၢ, နကလဲၤဟးကွၢ်လၢ ဖံဖးဒိၣ်ဂၤန့ၣ်အိၣ်တဘျီဖိဝဲလၢတဝီဃၢၤန့ၣ်, ဒီး နၢ်ဟူအဂ့ၢ်အကျိၤဒုတမုာ်ယံၤဘၣ်, ဘၣ်ဆၣ်နာ်က့ဒုးပှၢ်လၢဒူပူၤတဝီပူၤဒုးဂိၤစွဲတအိၣ်နီတဂၤဧၢ, အိၣ်ဖံဖးဒိၣ်န့ၣ်, ဒီးဝၤဃီဒီးတၢ်တဲအီၤ ပှၤမုၣ်ပှၢ်ဧၢ, နဖံဖးဒိၣ်န့ၣ် ပှၤဒုးဘၣ်ထုးဘၣ်အီၤဝဲ ကွၢ်ပှၤဖိသၣ်သံဒီး, အမါဂၤန့ၣ်မၤသးပှၤကညီလၢနၢ်လံတကံယၤဒီး, အတၢ်တဲအီၤ ပှၤဖုပှၢ်နဟးဆိကမိၣ်ဒီးကန့ၣ်သ့ဝဲလဲၣ်, ပှၤဖိဒံဖိသၣ်လၢပျၢၤလၢညါကွၢ်ဝဲအခိၣ်သးဃံဝါတဘျုးဂၤဒီး တၢ်ပှၤကညီန့ၣ်အိၣ်လၢအဘူးက့ၤ, ဘၣ်ဒီးဖံသးပှၢ်န့ၣ်ကွၢ်ပှၤတသံဘၣ်, အနီၢ်ကီၢ်တခီဒုး ကမ့ၢ်လီၤလၢ ပှၤဘူးပှၤတီၢ်တုၤဒၣ်ဝဲ နအဝၤတဲအီၤတနံၣ်ယံၤဘၣ်နီၤ ပှၤမုၣ်ပှၢ်တဘိန့ၣ်, တၢ်ပှၤသးပှၢ်တဲဝဲလၢထါတဲဝဲသိၣ်တနံၣ်လၢနီၢ်တီယီၤ ဒ့သိၣ်အဒ့ဟးဖျိးဒီး, အမါဂၤန့ၣ် အဝဲတဲဝဲတၢ်တဝၢ်နၤနၢ်ပူၤကလွဲဒီးကလွဲတၢ်, နအဝၤတတဲပိာ်တဲအဘၣ်နၤ ဝံထီၣ်ဝဲဒီးဟၢဖၢတဖျၢၣ်န့ၣ်, မုၢ်ပှၢ်ယံၤဘိန့ၣ် လဲၤဝဲနၤ လဲၤလဲၤတုၤလၢ ဖံသးပှၢ်ဒၢးခီၣ်ထံးန့ၣ်, နမိၢ်ပျဲၢ်ကိးနၤ ဝဲဖံ, ဝဲဖံဧၢ မတၤတဂၤကိးလီၤ, ဖံဆိကမိၣ်ဟဲဆံၣ်သးတစဲးဖိ, လ့ဒၢပှၢ်ထီၣ်လံ, ဖံလံ, ဟဲထီၣ်ဟဲထီၣ်လၢဒၢးပူၤလံ ဟဲထီၣ်လၢဒၢးပူၤလံ မ့ၢ်ချ့, ဖံကံ, တၢ်ပိာ်မုၣ်တဘိန့ၣ်လဲၤထီၣ်န့ၣ် ဖံသးပှၢ်န့ၣ်လဲၤကွၢ်ဒီး နတၢ်ခိၣ်ဖုရူနၢ်ဖုရူဒၢးပူၤလီၤမုၢ်လီၤတပှီၢ်န့ၣ်, အဝဲတခဲဒၣ်ဘၣ်နၤဧၢ, လဲၤထီၣ်တုၤန့ၣ် နတဘျီန့ၣ် ဖံသးပှၢ်န့ၣ်ကွၢ်ဝဲဒၣ်ဟၢဖၢဖျၢၣ်န့ၣ် တၢ်လဲၤကၠူကၠူခီၣ်န့ၣ်တၢ်တီပၢလံၤမုၣ်, ဒီးနဝံဒီးနဟၢဖၢဖျၢၣ်န့ၣ် တၢ်နံၣ်တၢ်နွံလါဃီလါလံဧါဒီး တၢ်တဲအီၤကလံၤမုၣ် နဘၣ်လၢအတီလၢန့ၣ်က့ၤလီၤ. ဒီးတၢ်တဲအီၤဖံတမ့ၢ်ဘၣ်မ့ၢ်နဖီၣ်ကွၢ်န့ၢ်အထံၣ် မ့ၢ်ယဖိန့ၣ် မ့ၢ်အခိၣ်လိက့ၤဧါန့ၣ်, ဘၣ်နီတမံၤဘၣ်ဖံလံၤမုၣ် ဖံကွၢ်န့ၢ်နၤပြဲၤလီၤ တၢ်တၢ်ညီကၣ်က့ၤလီၤဒီး တၢ်ဂ့ၢ်ကီတအိၣ်ဘၣ် ဖံကံ, ဖံကွၢ်န့ၢ်နၤသ့လၢဝဲ တဘျီန့ၣ်အဝဲကွၢ်န့ၢ်ဝဲန့ၣ်, နဖံသးပှၢ်န့ၣ်တၢ်ဂ့ၢ်အိၣ်က့ၤ တတဲဝဲ, ဖီၣ်လီၤကွၢ်ပှၤဟၢဖၢန့ၣ်စံၣ်ဝဲယၤခီ, ယၤခီန့ၣ် လံၤမုၣ် တၢ်ဘၣ်ခိၣ်တဂ့ၤဘၣ်ဂီၤတဂ့ၤ, နဖိန့ၣ်အခိၣ်သးဃံလီၤလီၤ နဖီယၤပိာ်ခွါမုၣ်, လံၤမုၣ်, ပှၤလၢန့ၣ်နၢ်ဟူဝဲန့ၣ်ဖိပိာ်ခွါအသးခုဒိၣ်ကတၢၢ်, တၢ်တဲဝဲတၢ်လၢပှၤလၢပျၢၤလၢညါန့ၣ် ဖိဝဲၢ်ကိမ့မ့ၢ်ပိာ်ခွါမုၣ်န့ၣ်, အမၢအီၣ်ဘၣ်ဝဲဆိန့ၣ်ပှၤ, သးခုဝဲဒိၣ်ကတၢၢ် နတဘျီန့ၣ် နတၢ်တဲအီၤပှၤဖံဧၢ, ဒ်ဘၣ်ဒီးတုၤယဟုးသးကၢ်သးမ့ၢ်ဘၣ်ဘၣ်လၢယမံဟုးဘျီန့ၣ်, ယကဘၣ်မၢယဝၤဟဲကိးနၤလီၤ. ဖံလံၤ, ဘၣ်တၢ်နီတမံၤဘၣ်, ဖံတဲ, တၢ်ဂ့ၢ်ကီတအိၣ်ဘၣ်ဖံကံ, နဟ့ၣ်မ့ၢ်ဘၣ်န့ၣ်ဟဲကိးဖံဒီး, တဘျီန့ၣ် နတဲတသ့လၢၤဘၣ်. နတၢ်တၢ်ပိာ်မုၣ်တဘိန့ၣ် က့ၤဝ့ၢ်န့ၣ်ဖံသးပှၢ်န့ၣ် ကွၢ်ထွဲအခံန့ၣ်, နဒၢးဆူၣ်စုလဲၤခီၣ်န့ၣ် တၢ်ပိာ်မုၣ်တဂၤန့ၣ် ပှၤဘၣ်ဒီးပှၤတဲဝဲတၢ်လၢပှၤနၢ်တီၢ်နီၤ နီၢ်ဒူကူအနၢ်တလိၤ အနၢ်ဘျးထီလၢလ့လိၤန့ၣ်, ကမ့ၢ်ဝဲတၢ်ပိာ်မုၣ်တဂၤန့ၣ်လီၤ. နဟဲက့ၤတုၤလၢအဒၢးနၤ ဝၤကၢ်အီၤမၤသးကၢ်လီၤ. တဲဝဲကၢ်နး, တဲမ့ၢ်ဝဲန့ၣ်ဖံန့ၣ်ကၢ်အံၤကၢ်န့ၣ်, တၢ်ကၢ်နးဒီးတဲဝဲဖိခိၣ်လိၤဖိပိာ်ခွါဧၢ, အဝၤန့ၣ်နၢ်ဟူဝဲကန့ၢ်ဖိပိာ်ခွါန့ၣ် တၢ်သးခုဝဲဒိၣ်ကတၢၢ်, သးပ့ၤနီၣ်က့ၤဖံသးပှၢ်န့ၣ် တၢ်ကိၢ်တၢ်ဂီၤလၢာ်ကၠီ, အိၣ်ဝဲတၢ်န့ၣ်တုၤလၢခံဘၣ်ခါဘၣ်န့ၣ်, နကနၣ်မုၢ်ဟါလီၤန့ၣ် အမါဟၢဖၢဆါလီၤလံ အမါဟၢဖၢဆါန့ၣ် ပၢ်ဖုပှၢ်ဧၢ, လဲၤကိးဖံဂိၢ်စွဲမ့ၢ်ချ့, အဝၤတခီဒ်ပဖုသံပျီၢ်ကီးတခွ့လီၤ, လဲၤညါမးထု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 း လဲၤဝဲတုၤန့ၣ် ဝဲဖံ, ဝဲဖံဧၢ, ယမါဟၢဖၢဆါန့ၣ်, တဲပီကတၢၢ်ဖံသးပှၢ်န့ၣ် လၢဒၢးပူၤန့ၣ်တခွ့လီၤညါမး, လၢဟီၣ်ခိၣ်ခိၣ်န့ၣ်, ဖု နပၢ်ဝါကွၢ်ဒံး, ဒီးဖံသးပှၢ်တဂၤ, ခီၣ်ဒ့နဲစဖရဲကိလၢဒၢးပူၤဟံၣ်ထူၣ်ဖးထီပယီၤတခွ့လီၤဝဲလီၤလၢခီၣ်ဒ့ကၠူၣ်, ဖံသးပှၢ်လဲၤကံၣ်လၢမဲာ်ညါထၢၣ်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 , ဖးပျဲၢ်က့ၤလူၤဝဲတုၤန့ၣ်, နဖံသးပှၢ်န့ၣ်, လံၤဖိ, ချီထီၣ်ထံချီ, ချီထီၣ်ထံချီ, မၤကတဲာ်ကတီၤတၢ်ခံညါ တဘျီန့ၣ် ပှၤနဖံသးပှၢ်ဖံဂိၢ်စွဲန့ၣ် တၢ်တဲပှၤကဟဲအိၣ်လၢအဂၤန့ၣ် ပှၤဟဲအိၣ်တအိၣ်က့ၤ ပှၤနီၢ်ဒါမါဝၤထီၣ်ပှၢ်သီက့ၤန့ၣ်ခံဂၤန့ၣ်, အဃိန့ၣ် အဝၤဂၤန့ၣ် တၢ်လံတကံကၠီၣ်ဝဲကဲ ပှၤဒုးအီၣ်မါဖိန့ၣ် အဝဲကွၢ်ဝဲပပံၤနၤ, နကွၢ်ဖံသးပှၢ်န့ၣ် အဃိန့ၣ် ဖံဂိၢ်စွဲတဂၤန့ၣ်, ပှၤကွၢ်လီၤဒုးပှၢ်န့ၣ် အဝဲကမၤဝဲမၤဝဲတသ့က့ၤနၤ ဘၣ်ဆၣ်သနာ်က့န့ၣ် တၢ်ကူၣ်တၢ်တဲဝဲ တၢ်ကူၣ်ဂ့ၤမး, ဖံဂိၢ်စွဲန့ၣ် ကွၢ်ကွၢ်တၢ်ဒီး လံၤမ့ၢ်အိၣ်ဆူၣ်ဆူၣ်န့ၣ် ခိၣ်ဆူၣ်ဖျါထီၣ်လံ, လံၤမ့ၢ်အိၣ်ဆူၣ်, ကလံၤဖိ, မၤထံကလၢၤမ့ၢ်ချ့န့ၣ်, တၢ်ဆံးဆံးထီထီန့ၣ်ဝဲန့ၣ်, နဖိအိၣ်သိး, ကွၢ်ဖဲန့ၣ်ဖးဖီမုၢ်တၢ်အဖိန့ၣ် ဟီၣ်ညါမးအီၣ်ဝဲ, အီၣ်ဝဲဖိခွါဖိန့ၣ်, ဒီးမၤဝၤခံဂၤန့ၣ် သူၣ်ခုသးခုမ့မ့ၢ်လၢဖံဂိၢ်စွဲန့ၣ်ဧါ, လံၤမုၣ်, ဖံကမၤန့ၢ်နၤဒ့ ဖံကမၤတဲာ်န့ၢ်နၤဒ့န့ၣ်, နဝဲမၤန့ၢ်ဝဲဒ့ဝံၤပၢၢ်လီၤလၢကပၢၤဟီၣ်ခိၣ်ပူၤန့ၣ်, ကလံၤမုၣ်ဧၢ, အံၤဖံကတဲာ်ကတီၤန့ၢ်နၤတၢ်ဝံၤလၢာ်လံ, ဒီးသွံၣ်ဒီးကၠီကၠီဖဲလံန့ၣ် ဖံမၤဝံၤလၢာ်လံ, အဒ့ဘိဖံက့ၤခူၣ်လီၤန့ၢ်နၤနီၤ. တၢ်သူၣ်ခုသးခုပူၤန့ၣ် တဲပိာ်တဲဒၣ်က့ၤဘၣ်ဖံဧိၤစွဲနံၣ်ဒီး ပှၤဒ့ပီၢ်တပီၢ်စံၣ်လီၤက့ၤဝံၤန့ၣ်, တၢ်တဲဝဲတၢ်လၢပှၤဒ့ပီၢ်ကၠၢ်မညီန့ၣ် ကဲဝဲဒၣ်တၢ်ရ့ဒိၣ်ဆ့နီၤ, ဒ်သိးလၢပှၤဖိသၣ်အိၣ်ဖျဲၣ်လီၤသီန့ၣ် တဘျီန့ၣ် ပှၤနီၢ်ဒါမါဝဲခံဂၤန့ၣ် တပာ်သူၣ်ပာ်သးဒ်သိးလၢ ပဖိသၣ်ခါပမိၢ်ဖျဲၣ်ပှၤလၢဃိးခံန့ၣ်, ပဒ့ပီၢ်လီၢ်န့ၣ် တၢ်တဲဝဲနီၤ, လၢချၢၣ်ဖးဒိၣ်ကပၤလီၤ, ပာ်လဲၤပျါလီၤပှၤဒ့ပီၢ်တပီၢ်တပီၢ်တပီၢ်န့ၣ်, အဝဲန့ၣ် ဘၣ်ဒီးခဲခဲဒ်လီၤမုၢ်လီၤမၢ်လၢာ်လံ, တၢ်တရၢန့ၣ်တၢ်ပူၤကွံာ်အနံၣ်လၢအဆံတဖၣ်ဆံလၢာ်. တဘျီန့ၣ် ဖံဖးဒိၣ်ဝဲန့ၣ်က့ၤဝဲဒၣ်တၢ်သူၣ်ခုသးခုအပူၤနီၤ, တၢ်န့ၢ်ဘၣ်ဝဲတၢ်လၢအခိၣ်သ့ၣ်န့ၣ်, မၤလၢန့ၣ်ပှၤမၤတၢ်သ့နီတမံၤဧါ, လၢန့ၣ်ခံဂၤတၢ်န့ၢ်ဝဲဖိခွါလီၤဒုး, သးပ့ၤနီၣ်က့ၤဖိဒ့ပီၢ်လၢာ်ကၠီနီၢ်ကီၢ်န့ၣ် နကစၢ်ဘၣ်လဲၤမၤလၢကစၢ်လီၤတၢ်န့ၣ်, နမၤလၢဖံဂိၢ်စွဲက့ၤန့ၣ်, က့ၤတုၤလၢအဒၢးန့ၣ်ပှၤ နမၤကဲထီၣ်မ့ၣ်အူဝံၤန့ၣ်, လဲၤန့ၢ်ဝဲနီၢ်ဂီၤတပိာ်မ့ၢ်မလဲၣ်မလီၤသ့ၣ်ညါဘၣ်, ဆီအံၤလီၤဝဲဒီးထံဖဲန့ၣ်, စံၣ်လီၤဝဲဒီးနီၢ်ဂီၤတပိာ်န့ၣ် ပှၤမၤကလးထီၣ်ဝဲန့ၣ် ဖဲန့ၣ်မံမံမံတၢ်ပှၤဒ့န့ၣ် ဖးထီညါက့ၤ တဲဝဲဒ့တဘိန့ၣ်, ဒီးတၢ်သွံၣ်အသွဲန့ၣ် ပှၤဖံဂိၢ်စွဲန့ၣ် အီၣ်ယူထုးဝဲထံန့ၣ် ဟဲ, ဘဲသံလဲၣ်, တၢ်ယုၢ် တဘျဲအီၣ်အိၣ်ကွၢ်နီၢ်ခံဂၤသၢဂၤဒီးဒ့အဘိဒီးအီၣ်ပျဲအီၣ်တကဲး, ပၢ်နဝဲအီၣ်န့ၣ် နတၢ်တဲဝဲတၢ်ပှၤဖိသၣ်ဒီးပှၤမိၢ်တၢ်အိၣ်ပှၤအိၣ်ဖျဲၣ်သီကၢ်ပှၤဝံကၢ်ကလၤကၢ်, ဖီဝဲအဒ့ဒီးနီၢ်ဂီၤတပိာ် တၢ်လၢနီၢ်ဂီၤတပိာ်ကၠၢ်မညီတၢ်ကဲဝဲအကစူၤအကစၢ်အိၣ်က့ၤ, နမၤတဘၣ်ဒီးတၢ်သွံၣ်တၢ်သွဲန့ၣ် မၤပျဲလၢဖိသၣ်ဒ့လီၤဒုးဝံၤ, နတဘျီန့ၣ်တဲနသ့လၢၤဘၣ် ပၢ်, အနနကွၢ်န့ၣ် နတုၤလၢမုၢ်ဆ့ၣ်လီၤန့ၣ်, လၢနဝၤမံကမၣ်သးဒီး, တုၤလၢမုၢ်ဆ့ၣ်ဒီး, လၢန့ၣ်ပှၤဒီဖိမိၢ်ဖဲန့ၣ်ခံဂၤန့ၣ် မဲာ်ဘံၣ်ခီၣ်ညိၣ်န့ၣ် အိၣ်ညီမၤဆိၣ်ထီၣ်ကျီ, တၢ်တဲဝဲ, အဝၤဂၢၢ်တထံၣ်န့ၣ်ကွၢ်ဒီး, တဘျီ, ပှၤတဂၤ, ပှၤမုၢ်ပှၢ်, ပှၤမုၢ်ပှၢ်ဧၢ, ပှၤမုၢ်ပှၢ်, ပှၤတဲတသ့လၢၤဘၣ်, အမါန့ၣ်န့ၣ် တၢ်အိၣ်ညါမၤဆိၣ်ထီၣ်ကျီ, အတၢ်သံညါမၤဒီဖိမိၢ်ဖဲန့ၣ်ခံဂၤန့ၣ်, အဝၤန့ၣ်ဟီၣ်ကီဖးဒံးန့ၣ် ပှၤဟဲကွၢ်, ပှၤတဂၤအိၣ်ဖျဲၣ်ဖိတသ့ၣ်ညါချုးဒီးတၢ်သံမးန့ၣ်, ပှၤကးဝဲတၢ်ဝၤန့ၣ် တဲတၢ်တထီၣ်တဖျဲးလၢၤက့ၤဘၣ်. နဘျီန့ၣ် ပှၤသ့ၣ်ညါကဒီးဝဲလၢဖံဂိၢ်စွဲတၢ်မၤသ့ၣ်ညါဘၣ်, ပှၤနီၢ်, ပှၤဒီဖိမိၢ်ဖဲန့ၣ်ခံဂၤန့ၣ်, မၤတဘၣ်တၢ်ပှၤသံလီၤနီၢ်ဟီၣ်ဘၣ် တမ့ၢ်အဂၢၢ်ဒီးလၢၤဒီး, ပှၤလဲၤခူၣ်လီၤဘၣ်ဘၢက့ၤအီၤန့ၣ်, ဒီးပှၤကူပှၤကညီဖဲန့ၣ်တရၢန့ၣ် တသ့ၣ်ညါကဒီးတၢ်စံးဘၣ် တၢ်တဲဝဲတၢ်လၢတၢ်မံၤန့ၣ်န့ၣ်, နခူၣ်လီၤန့ၣ် နကဘၣ်ခူၣ်ဖးအီၤ တၢ်တဲဝဲ, နကဘၣ်ခူၣ်ဖးအီၤ လဲၤခူၣ်လီၤကဒီးဝဲတပူၤဃီန့ၣ်, နလဲၤခူၣ်လီၤဝဲတပူၤဃီန့ၣ်ဝံၤန့ၣ် တၢ်ကၠိဆူၣ်န့ၣ်, တၢ်လၢပှၤမိၢ်ဒၢဖိဆံးကၠၢ်မညီန့ၣ်, နတၢ်တဲတသ့လၢၤဘၣ်, မ့မ့ၢ်လၢဖံဂိၢ်စွဲန့ၣ် လဲၤန့ၢ်ဝဲလၢပှၤဖိတဂၤန့ၣ်, လဲၤန့ၢ်ဝဲလၢပှၤဖိတဂၤန့ၣ် က့ၤမၤန့ၢ်ဝဲကိးန့ၢ်ဝဲအဝံအကလၤန့ၣ် အအါ, မၢဝဲအတၢ်ခိးတၢ်, ဖံဂိၢ်စွဲတဂၤန့ၣ်, နမၤန့ၢ်ဝဲပှၤဖိအဝံအကလၤ ပှၤမိၢ်ဝံကလၤဝံၤန့ၣ် မၢဝဲအတၢ်ခိးန့ၣ် မၢဝဲအတၢ်ခိးတဘျုးကျိာ်, မၢဝဲအတၢ်ခိးတဘျုးကျိာ်န့ၣ်, ပှၤမ့ၢ်ဟဲမ့ၢ်က့ၤ ပှၤမ့ၢ်အီၣ်ဟုၣ်အီၣ်ဘျးတၢ်လၢအဒၢးတဂၤဂၤဒီး ပှၤဘျးလီၤ, ပာ်ဝဲလၢအဒၢးဃၢန့ၣ်, နမၢဝဲအတၢ်ခိးတဘျုးကျိာ်န့ၣ်, အလၢန့ၣ်ခီလဲၤဝဲဘၢက့ၤဝဲဒ်လီၢ်ပှၤသ့ၣ်ညါလၢၤဘၣ်. အတဘျီန့ၣ် နတၢ်တဲကဒီးဝဲတၢ်နံၤအါသီအါနွံအါလါအါလါန့ၣ် တၢ်ရူးဒီးလၢတဝီပူၤန့ၣ် အိၣ်ဒီးပှၤဒီဒိၣ်မုၢ်ပှၢ်ဖဲန့ၣ်ခံဂၤ, နပှၤဒီဒိၣ်မုၢ်ပှၢ်ဖဲန့ၣ်ခံဂၤန့ၣ် လဲၤဃုအီၣ်ဃုအီတၢ်လၢအယံၤန့ၣ်, ဟဲက့ၤဘၣ်ဝဲလၢဖံဂိၢ်စွဲတဂၤန့ၣ် အတဘျုးကျိာ်လီၢ်ခံန့ၣ်, ဟဲက့ၤဒ့ၣ်အီၤဆိကမိၣ်ကဒ့ၣ်အီၤပှၤတဘျုးလၢ်တဘ့ၣ်ဒီး, လၢကဒ့ပှၤတဘျုးလၢ်ဒီးအမဲာ်သီၣ်မးဖၠး, ဒိၣ်မုၢ်ပှၢ် ဒိၣ်မုၢ်ပှၢ်, နဒဲထၢၣ်ပသံ, ယမဲာ်ထံမံၤ နကိၢ်လံဆံးမးလါန့ၣ်, တၢ်တဲအီၤဒိၣ်မုၢ်ပှၢ် နဟးတဲကျီဒၣ်န့ၣ်တဂ့ၤသု ယဒဲနမဲာ်နီတဘျီဝဲလဲၣ်. တၢ်တဲအီၤဒိၣ်မုၢ်ပှၢ်, နတဲလိာ်ကွဲဒၣ်တဂ့ၤ, တၢ်ပအိၣ်တၢ်ဖဲခံဂၤဒီး နကိၢ်လံဆံးမးဘီဒီး နဒဲယမဲာ်သု အတဒဲဘၣ်န့ၣ်, ပှၤနတဲယၤတဲလီၤဒုး ကနၣ်လိာ်ညါလၢၤဘၣ်, ဟဲက့ၤလၢဒူပူၤတဝီပူၤန့ၣ်, တုၤလၢဟဲက့ၤဝဲတုၤလၢဒူပူၤတဝီပူၤန့ၣ် တၢ်ပှၤမုၢ်ပှၢ်ကဒီးဖဲန့ၣ်ခံဂၤန့ၣ် တၢ်တဲတၢ်မုာ်တၢ်တဲဝဲထးခိၣ်ကျီ ဟဲက့ၤတုၤန့ၣ် တဲထံၣ်န့ၣ် ဟူထီၣ်တဝီဒီဖျၢၣ်, တဘျီန့ၣ် ပှၤဒူဖိတဝီဖိလၢနၤကျါနၤနၤတနၤဘၣ်ကျါ ပှၤဟးထီၣ်ဟးလီၤဖဲန့ၣ် တီလၢကစၢ်ယိၤလီၤနၤဧၢ, မ့ၢ်တၢ်ဒဲအမဲာ်အတၢ်ကၠိအခိၣ်တၢ်မၤဒၢးန့ၣ်, နမုၢ်နၤခီမ့ၢ်ဘၣ်လၢလါဒိၣ်လါပှဲၤန့ၣ်, မ့ၢ်ဘၣ်လၢလါသံလါပှဲၤန့ၣ် ပၢ်ပၢ်နၢ်ဟူဝဲပၢ်ဖိသၣ်ဟီၣ်ကီဖးတဂၤန့ၣ်, ပှၤဒူပူၤတဝီပူၤန့ၣ် ပှၤမံသ့မံဘၣ်လၢၤဝဲလီၤ. တၢ်နံၤအါသီအါလီၤဒီး ပှၤပာ်ဖှိၣ်ထီၣ်ပှၤသးပှၢ်လဲၤတဲဖံဂိၢ်စွဲန့ၣ်, နဖံဂိၢ်စွဲခီန့ၣ် ဟးတဲကျီတၢ်ဒ်န့ၣ်တဂ့ၤ, သုတထံၣ်လၢကစူၤ သုတထံၣ်လၢကစၢ်ဘၣ်, သုတဲလၢယတၢ်ကမၣ်သ့ဝဲလဲၣ်. အန့ၣ်တခါဒုးတဘၣ်ဃးဒီးယၤဘၣ် ယဲယမၤတၢ်နီတမံၤဘၣ်နၤ. ပှၤဖံဂိၢ်စွဲတဂၤန့ၣ် ညံတၢ်ဖးန့ၢ်တၢ်ဒီးဝဲ, နပှၤလဲၤတဲဝဲန့ၣ်, နပှၤတဲတဲတန့ၢ်ဘၣ်နၤ ပှၤတဲတနၢၤဘၣ်နၤ. ဒီးတၢ်တဲကဒီးဝဲတၢ်န့ၣ်, နဖံဂိၢ်စွဲတဂၤန့ၣ် အမၤတၢ်သ့ဒုးသ့နၤ, လၢအမိၢ်တဂၤ တၢ်လၢပာ်သံယါမၠိန့ၣ်, နအိၣ်ဒီးအဝံအကလၤက့ၤတၢ်တဲဝဲ နအိၣ်ဒီးအဝံအကလၤန့ၣ်, တၢ်ဘၣ်ဒီးတၢ်န့ၣ်ကွၢ်ဝဲတချုးလီၤကီထံယံၤဘၣ်တၢ်ကစၢ်ဃီဒီး, နဒၣ်ယုၢ်အပျဲၢ်အဝံထီၣ်နါထီၣ်ယါန့ၣ်န့ၣ်, ဘၣ်တထံၣ်ထံၣ်န့ၣ် တၢ်ထၢမံထၢမၤက့ၤ ဖံဂိၢ်စွဲဂၤန့ၣ်, အဃိန့ၣ်ဒ်သိးလၢအမိၢ်တဂၤန့ၣ်, နဝံအကလၤန့ၣ်, တၢ်ဟဲဝဲလၢ ဖုဖးဒိၣ်တဂၤဃီလၢ နအိၣ်ဒီးလံၤခွါလၢပာ်မိၤဆိဖးဒိၣ်န့ၣ် ဘၣ်ဒီးတၢ်န့ၣ်ကပလၢၢ်ဘၣ်ဝဲအကၠိက့ၤအသိး, နဘၣ်လၢလါပှဲၤန့ၣ်တဟးထီၣ်သ့တဲဝဲ တၢ်တၢ်ဝံတၢ်ကလၤကၠါမၠိလၢသံလါပှဲၤကၠါကၠိဆူၣ်, ဖိသၣ်ခါပှၤတဲပျံၤဝဲတဲဝဲလၢသံလါပှဲၤလါဒီးဖး တဲပြဲၢ်လၢပကျဲကပၤန့ၣ်, မ့ၢ်ဆိကမိၣ်ဖိသၣ်ခါပှၤဟးတဘူၣ်ဝဲတၢ်လၢသံလါပှဲၤမၠိန့ၣ်, နဃိန့ၣ်တဲဝဲတၢ် လၢသံလါပှဲၤန့ၣ် တဲပြဲၢ်ပီတဃာ်, တၢ်ဝံတၢ်ကလၤန့ၣ်အကၠိဆူၣ်, အဃိန့ၣ်ထါတဖျၢၣ်န့ၣ်ဘၣ်တိၢ်နီၣ်, တဲဝဲလၢသံလါပှဲၤလါဒီးဖး တဲပြဲၢ်အိၣ်လၢကျဲကပၤ တဲဝဲဒၣ်, ဖိသၣ်ဖိမ့ၢ်တကနၣ် ဆီၣ်ဘၣ်ဖုးဒီးနၤဒီးယၤလီၤ. အဃိန့ၣ်ဒီး ပၢ် တၢ်ပိာ်မုၣ်တဂၤန့ၣ် ဝံကလၤန့ၣ် တၢ်ပလၢၢ်ဘၣ်ဝဲက့ၤ, နတၢ်ကဲဝဲတၢ်ဝံတၢ်ကလၤကၠါန့ၣ်မၠိန့ၣ်, အကၠိအကမီၤဆူၣ်က့ၤမး, ကဲဝဲပှၤဖိဆံးသီသံဆူၣ်သံကၠီကၠါန့ၣ်, ဟဲဟီၣ်ဝဲလၢ ဖုဖးဒိၣ်န့ၣ်အဒၢးခီၣ်ထံးန့ၣ်, ဟဲဟီၣ်ဝဲလၢအဒၢးခီၣ်ထံးန့ၣ် ဟဲဟီၣ်ညါမး ပှၤနၢ်ဟူနီတဂၤဘၣ်န့ၣ်, ဖုဖးဒိၣ်ဘၣ်န့ၣ်ခီဒီးလၢဖးဖီမုၢ်တကွၢ်လၢဒီး, နမ့ၢ်မတၤဟဲဟီၣ်ဂၤလဲၣ်နၤ, ဖးပျဲၢ်ဂၢၢ်ဒီးအိၣ်ဆီကျီန့ၣ် ဟဲထီၣ်မးယၤခီယၤခီ, လၢခိၣ်လၢဒ့နၤဝဲထံၣ်လၢတၢ်ပိာ်မုၣ်ဖိတဂၤန့ၣ်, တၢ်ပိာ်မုၣ်ဖိန့ၣ် ဆိလီၤခိၣ်ဟီၣ်ညါမးဧၢ, ဖုဖးဒိၣ်တဲကၠိလီၤဒၣ် ကလံၤမုၣ်, နဟီၣ်မၤမတၤဒုလၢတၢ်ပျီပူၤဒ်န့ၣ်လဲၣ် ဖုကံ, ဟဲထီၣ်လၢဒၢးပူၤလံဒီး တၢ်ပိာ်မုၣ်န့ၣ်ဆိလီၤခိၣ်တဲဒၣ်, ဖု, ကလဲၤထီၣ်တသ့ဘၣ်, ယဲဒၣ်မ့ၢ်ပှၤကူပှၤကညီမၠိဘၣ်, တဲဝဲကၠါမၠီဒုဒီး, နဖုဖးဒိၣ်န့ၣ်နၢ်ပၢၢ်လီၤ, ဖုဖးဒိၣ်ဟဲလီၤလၢ တၢ်တဲအီၤပှၤဒီးကလံၤမုၣ်, တၢ်နဲအံၤဒီးနတမ့ၢ်ပှၤကူပှၤကညီမၠိ နဟဲလၢယအိၣ် နဟဲဘၣ်ဒီး နဟဲဟီၣ်ဟဲယၢၤမးတဘၢဘၢ လီၤဂာ်မးလၢနသူၣ်ဘၣ်သးလီတၢ်လိၣ်တၢ်လဲၤအိၣ်လဲၣ် တၢ်တဲအီၤဖုကံ တၢ်တဲအီၤဖု, ယဲဒၣ်အံၤန့ၣ် တမ့ၢ်လၢယအိၣ်ယတဝီဖဲဘၣ်, ယအိၣ်တဝီလၢမုၢ်ထီၣ်ကစၢၢ်ခံဖျၢၣ်သၢဖျၢၣ်ချၢန့ၣ်, အဒ်ယလီၤဘၣ်တၢ်ကီတၢ်ခဲ, ယဒၣ်ဒီးယသံ, ယသံဘၣ်ဆၣ်နာ်က့န့ၣ်, ကဝံကလၤကက့ၤတသ့ က့ၤတဘၣ်ကကျဲတပၢၢ်ဘၣ်, ဘၣ်မနုၤအဃိလဲၣ် နအိၣ်ကါအိၣ်သန့ၤသးလၢ ယဖိခွါန့ၣ် အဝံအကလၤန့ၣ်အိၣ်ဒံး, ယဘၣ်ပိာ်အခံယီၢ်လီၤဒ်န့ၣ် ယက့ၤဝဲတသ့ဒံးဘၣ်. လၢယတဝီန့ၣ် အိၣ်ဒီးဖံဂိၢ်စွဲတဂၤန့ၣ် အဝံထီၣ်နါထီၣ်သ့ၣ်ညါဘၣ်, နတနာ်ကလုၢ်လၢအခီၣ်ထံးက့ၤဘၣ်. အဃိဒီးတၢ်စူၣ်န့ၢ်ဖီၣ်န့ၢ်ဝဲယဖိခွါအဝံကလၤဒီးယၤအံၤန့ၣ်, အဃိန့ၣ်ဒီးတၢ်ဖီၣ်ဃာ်ပဝံပကလၤပက့ၤတသ့က့ၤတဘၣ်က့ၤဘၣ်နၤ. အဖုဖးဒိၣ်န့ၣ်ကနၣ်ဒီးယၤခီယၤခီ, ဒီးတၢ်တဲအီၤဒီးကလံၤမုၣ် ယဘၣ်မၤစၢၤနၤဒ်လဲၣ်. အတၢ်တဲအီၤဖုဧၢ, နဝံသးစူၤလၢခဲဂီၤန့ၣ် နလဲၤမၢပှၤလၢဖံသးပှၢ်န့ၣ် ပျၢ်က့ၤယၤထံမး, ယဘၣ်သးက့ၤလံ, ယအိၣ်ဟီၣ်ခိၣ်ခိၣ်တၢ်နံၤပှဲၤသီပှဲၤလါပှဲၤန့ၣ် ထံၣ်န့ၢ်တၢ်မုာ်တၢ်ခုၣ်ဘၣ်, အိၣ်တၢ်လၢတၢ်ခံသူကျါ တၢ်အၢတၢ်သီအကျါလီၤ. တၢ်တဲအီၤဖု, ပှၤဖုဖးဒိၣ်န့ၣ်ကနၣ်ဒီး တၢ်တဲအီၤလံၤမုၣ် ဘၣ်ကိၢ်ဘၣ်ဂီၤတဂ့ၤမ့ၢ်ကဲန့ၣ်, ဒီးက့ၤအီၤန့ၣ် လၢဂီၤဖုကလဲၤတဘျီဃီလီၤ. တဘျီန့ၣ်တၢ်ပိာ်မုၣ်န့ၣ် စံးဘျုးစံးဖှိၣ်ဝဲဖုဒီးက့ၤဝဲလၢလီၢ်အကျဲန့ၣ်, နကနၣ်လၢန့ၣ်တခီန့ၣ် ဖုဖးဒိၣ်န့ၣ် ဂဲၤထၢၣ်ဂီၤခီတဘျီန့ၣ် ဖုလံဖုလံ, ဂဲၤထၢၣ်ဂဲၤထၢၣ်ဖုတဲ, တၢ်လဲၤတၢ်က့ၤအိၣ်, မံၤဂ့ၤတမံၤဂ့ၤ တၢ်တဲအီၤဖုကံဧၢ, နကတဲာ်ကတီၤဒီးနပစီၤဖးဂီၤတဘိခံဘိ, ဒီးနကျိဖိဝၣ်ဖိအီၤ ပၢ်ကတဲာ်ကတီၤဒီးဝဲသးဃဲၤဃဲၤဝံၤန့ၣ် ကိးဝဲထီၣ်လီၤဝဲသးဒီဖုလုၢ်ခံဂၤန့ၣ် လဲၤမးနတဲပိာ်တဲအါပှၤညီနီတဂၤဘၣ်. လဲၤ, လဲၤလဲၤလဲၤန့ၣ် လဲၤဝဲတၢ်ထီၣ်ဘးတၢ်တနံၤတသီကျဲအသ့ၣ်ညါမး နတုၤလၢလဲၤဝဲတၢ်လၢပှၤတဝီပူၤန့ၣ် ပှၤဒူဖိတဝီဖိထံၣ်ဒီးဖျီဒီးဖု ဝဲ, နံၤလါဂ့ၤ နံၤလါဂ့ၤဒီးဖုဧၢ, မ့ၢ်နအိၣ်တၢ်လီၢ်တၢ်ကျဲဖျၢၣ်ထံၣ်ဘူးထံၣ်ဘဲနၤနီတဘျီလဲၣ်. တၢ်တဲဖုလံၤသ့ၣ်ဧၢ ဖိလံၤသ့ၣ်, တၢ်လိၣ်တၢ်လဲၤအိၣ်ယဘၣ်ဟဲလၢသုတဝီ, ဖးပျဲၢ်န့ၣ် တကးပှၤဒူဖိတဝီဖိလၢတဝီသးပှၢ်ဒီးဘၣ်လဲၤဝဲတဘျီဃီလၢတဝီသးပှၢ်ဒီးခီၣ်ထံးန့ၣ်, ဖုလံၤတဝီသးပှၢ်, ဝဲဖုလံၤတဝီသးပှၢ်, တဝီသးပှၢ်ခီဒုး မ့ၢ်မတၤတဂၤကိးဒီးယၤဂၤလဲၣ်န့ၣ်, ဟဲကွၢ်လီၤဝဲထံၣ်လၢပှၤမဲာ်သီနါသီ, ဒီးဖျီၣ်ဖုတဟဲထီၣ်လၢဒၢးပူၤလံသၢ, ဖျီၣ်ဖုထံၣ်ဘူးထံၣ်ဘဲနၤနီတဘျီဒီး, ဖုဖးဒိၣ်လဲၤထီၣ်လၢဒၢးပူၤန့ၣ်, တၢၣ်ပီၣ်တၢၣ်ပီတဲသကိးဒီးတဝီသးပှၢ်နၤ, တဝီသးပှၢ်ကးအီၤဒီးဖုန့ၣ်ဟဲလၢ ယဒူယတဝီမ့ၢ်တၢ်လိၣ်တၢ်လဲၤအိၣ်မလဲၣ် နတဝီသးပှၢ်န့ၣ်, ကးဒီးဖုန့ၣ်တၢ်တဲအီၤ, တၢ်တဲအီၤဖုလံ, နဟးကဲအတၢ်ကန့ၣ်တဂ့ၤ, နလံၤမုၣ်အိၣ်တဂၤလၢတဝီပူၤန့ၣ်, တဲဝဲလၢအတၢ်သံဆူၣ်သံကၠီက့ၤဝဲကျဲတဘၣ်လီၢ်တဖျိဘၣ်အံၤန့ၣ်, တၢ်မနၤဟါအံၤန့ၣ် လဲၤဃ့တၢ်မၤစၢၤလၢယၤယဟဲန့ၣ် ယကပျၢ်က့ၤအီၤလီၤ. တၢ်လၢပာ်သံပာ်ပှၢ်န့ၣ် ပာ်တကိးဟံးဃာ်ဝံဃာ်ဝဲအဝံအကလၤလၢဒူလၢခိအခိၣ်ခိၣ်ဘၣ်, ကဘၣ်က့ၤဝဲလၢနကပၤဒီး, အမၤစၢၤကဲထီၣ်ဘၣ် ဒီးမတၤဒုးဟံးဃာ်ဒီးတၢ်ဝံတၢ်ကလၤလၢဒူပူၤတဝီပူၤလီၤ တၢ်တဲအီၤဖု, တၢ်တဲအီၤဖုလံ, လၢနတဝီနၢ်ပာ်ထံန့ၣ်အိၣ်ဒီးဖံဂိၤစွဲတဂၤတမ့ၢ်ဧါ, ဖံဂိၤစွဲတဂၤန့ၣ်, နတမ့ၢ်ပှၤကူပှၤကညီလၢၤဘၣ်, အယူၢ်အပျဲၤထီၣ်လံ. ကဲဃဲနၤ, မံၤမံၤမံၤ တၢ်တဲအီၤဖု, နမ့ၢ်ဖံဂိၤစွဲတဂၤန့ၣ်ဒုးသ့ၣ်ညါနၤ, ပာ်ပှၤဒုးဘၣ်အီၤက့ၤပှၤတဂၤန့ၣ်, ပာ်တဲဝဲလၢအတၢ်ဘုၣ်တၢ်ဝံတၢ်နါအီၣ်ခီလီၤဝဲ, နတဲဘုၣ်လၢပှၤလၢန့ၣ်ပှၤသံကီးနီၤ. တဘျီန့ၣ် တဝီသးပှၢ်န့ၣ် တၢ်တုၤလၢသ့ၣ်ညါဝဲလီၤတံၢ်လီၤဆဲးန့ၣ် ဖုဖးဒိၣ်တဲအီၤကဲ တၢ်တဲအီၤမ့ၢ်ကဲန့ၣ်ဖုလံဧၢ, နန့ၣ်, ကိးထီၣ်န့ၢ်အပှၤဒူဖိတဝီဖိပိာ်တ့ၢ်ပိာ်ခွါလၢဘၣ်ဒုၣ်ဘၣ်ဒ့နီၤ ယဲၢ်ဂၤဃုဂၤန့ၣ်, တဝီသးပှၢ်န့ၣ် ဃုထၢထီၣ်ဝဲပိာ်တ့ၢ်ပိာ်ခွါလၢပလၢ်တီၢ်လၢဘၣ်ဒုၣ်ဘၣ်ဒ့န့ၣ်, ဟဲ လွဲၢ်, မုၢ်ဆါခီကဲဂံၢ်စၢ်လီၤ. တဘျီန့ၣ် ပှၤလဲၤလဲၤတုၤလၢပှၤလဲၤကဝီၤဝဲအဒၢးဝံၤန့ၣ်, နဖံသးပှၢ်န့ၣ် လၢဒၢးပူၤန့ၣ် ကလံၣ်သီနၤ, သုဟဲကဝီၤမၤမတၤဒ်လဲၣ်ယဒၢးလီၤ, သုဟဲဝးတရံးမၤယဒၢးဘၣ်မတၤဒ်လဲၣ်, တသ့ၣ်ညါသ့ခီသုနီတဂၤဘၣ်, နတသုဟဲမၤမတၤဒ်လီၤ, က့ၤက့ၤလၢသုဟံၣ်သုဃီန့ၣ်, ပှၤဖံသးပှၢ်န့ၣ် ကိးဃါဝဲဒၣ်န့ၣ်, တၢ်တဘ့ၣ်အဖိလဲၣ်, ဖုဖးဒိၣ်န့ၣ်ကလံၣ်သီနၤ, တၢ်ဖံ, မၤမတၤဒ်လၢဒၢးပူၤလဲၣ်, လဲၤအိၣ်သကိးနၤတကဲးဖိဝဲသ့ယၤနၤ, ဖံဂိၤစွဲန့ၣ်ကနၣ်တၢ်ယၤခီယၤခီ, နပှၢ်ဝဲပလၢၢ်ဘၣ်ဝဲဖုသးပှၢ်တဂၤန့ၣ် အကၠိကမီၤလီၤဒုး အါအါ ပှၢ်တၢ်မုၢ်ပှၢ်တဘိန့ၣ် အဝဲဆှီလီၤကလုၢ်ရီနၤ, နပျံၤတၢ်နၤဧၢ, တၢ်ဖု, နကဲကဒီးမတၤတဂၤလဲၣ်, ဟဲကွၢ်လၢယတၢ်လီၢ်တၢ်ကျဲတဂ့ၤ, မဲာ်ကိၢ်နါကိၢ်ရၤမးလဲၣ်, အါအါ, နတၢ်တဲအီၤသ့ဝဲလဲၣ်တၢ်ဖံ, တဲကတၢၢ်န့ၣ်, ဟဲလဲၤဝၣ်ထီၣ်ဖီၣ်ထံ, မ့ၢ်တဟဲလီၤဘၣ်, ပာ်ပိာ်တ့ၢ်ပိာ်ခွါတရၢန့ၣ် ဝၣ်ထီၣ်လၢဖံဂိၤစွဲတဂၤန့ၣ် ဒၢးပူၤန့ၣ် တဘ့ၣ်အဖိလဲၣ် တၢ်သးမၤထၢၣ်ထၢၣ်ထၢၣ်, ပှၤ, ကိးတရံးလီၤမးလၢဃီလိၤန့ၣ် တနီၤနီၤလီၤတဲာ်မးလၢအီထီၣ်လး, ပဝဲတၢ်တဲဝဲဖံဂိၤစွဲယီၢ်ဒ်န့ၣ် နကွၢ်ဒီးဂ့ၤနၤ, နဖံဂိၤစွဲယီၢ်လၢခီၣ်ဒ့နဲစဖရဲကိးဒီး ယီၢ်တၢ်ဒ်ဂံၢ်ဆူၣ်ထူတၢ်ဖးန့ၣ်နၤ, ဝဲပိာ်တ့ၢ်ပိာ်ခွါတရၢန့ၣ် လဲၤဝၣ်ထီၣ်ဒီးလီၤတဲာ်ဝးဒီးလီၤတဲာ်နၤ, ဝဲတဝီသးပှၢ်ကွၢ်ဒီး အစု, ဖံသးပှၢ်တဂၤဃဲၤတိပျံၤဒီးခိၣ်သးဃံဖုရဒုဖုကးဒီးမ့ၢ်ပှၤတဂၤပှၤဂံၢ်ဆူၣ်တၢ်လံ, ဖိသ့ၣ်လံသ့ၣ်, နပှၤမၢသုတၢ်သုတကျၢၤ, တဝီသးပှၢ်လဲၤဝၣ်ထီၣ်လၢကစၢ်ဆိကမိၣ်ဝဲကလဲၤဖီၣ်တံၢ်ဖံသးပှၢ်နၤ သးနါပှၢ်သီၣ်ထုး, ဖူ ဝဲဖု, ဖံသးပှၢ်တဂၤမ့ၢ်အခီၣ်ဒ့ဃဲၤတိပျံၤဒီး အထူတၢ်ဆူၣ်တၢ်လဲၣ်, တဘျီန့ၣ် ဖုဖးဒိၣ်န့ၣ်, နတၢ်ဖံပှၢ်တဘိမ့ၢ်လံတက့ၢ်ဧါ, ကဲဖုလံ, နဝၣ်ထီၣ်လၢနၤတထံၣ်, တဘျီန့ၣ်အလံၤခွါတဂၤန့ၣ် အပာ်ဝၣ်ထီၣ်အလံၤခွါနၤ တမ့ၢ်ပှၤကလီကလးလၢၤကဲ ကဲဝဲပှၤကညီလၢအိၣ်ဒီးကၠိကမီၤန့ၣ် ဝၣ်ထီၣ်လၢပှၤဒီဘျီခီန့ၣ် ပှ့ၢ်ဖံဂိၤစွဲန့ၣ် ဂၢၤထီၣ်န့ၣ် တၢ်အိၣ်ဝဲအခံတဂၢၢ်တကျၢၤလၢၤဘၣ်. နဒ်သိးလၢပျီယုၢ်ဖီဖီဘၣ်အခံသး, စ့ၢ်လၢဒၢးပူၤလၢသီၣ်မၤကျိကျါကျိကျါကျိကျါ စ့ၢ်ဂီၤန့ၣ် ပှၤပာ်လူၤပာ်ဖီၣ်ကျ့ကျိနၤ ပာ်ဖီၣ်ဒီးဖီၣ်ပာ်ပာ်ပိာ်ခွါဂၤပှဲၤန့ၣ်, တၢ်တတူၢ်စိက့ၤဘၣ်, ဝၣ်ထီၣ်ဒီးဖီၣ်တပျ့ၤ တပျ့ၤတပျ့ၤတဘံၣ်အဖိလဲၣ်. နဖုဖးဒိၣ်အလံၤခွါဂၤန့ၣ် အရူၢ်ဒီးညါမး တၢ်အူတၢ်ပီတၢ်ထုကဖၣ်သးကမဲာ်နံနူနံနူနံနူတဘံၣ်အဖိန့ၣ်, နအူဂီၤညါဖံသးပှၢ်န့ၣ် ခိၣ်တိသးန့ၣ် ဖှါ ဖျီလီၤကဝဲဒၣ်ခိၣ်သးခံဒီးပကၠီၣ်ညွး, ဖံသးပှၢ်န့ၣ်လီၤဃံၣ်ဆ့ၣ်နီၤထံၣ်ခံမးပြူၢ်န့ၣ်, ဟဲ ဖံလံၤ, မ့ၢ်နမၤဒီးဖံဒ်လဲၣ်, တၢ်သူၣ်ခ့သးပှၢ်လံ မ့ၢ်နသူၣ်တဂ့ၤ နသးတဝါ နသူၣ်တဘၣ် နသးတလိၤ နသူၣ်တဘျၢ နသးတဘျၢဘၣ်, အကလံၤဖိ, နမၤဒီးဖံဒ်လဲၣ်န့ၣ်, ဟီၣ်ကိးဖှးဃီၤဝဲအကိာ်န့ၣ် တဘျီန့ၣ်ဒီး နဖုဖးဒိၣ်န့ၣ်လဲၤထီၣ်လၢဒၢးပူၤန့ၣ်, ကွၢ်နၤ ဖံဂိၤစွဲအဒၢးပူၤလီၤမုၢ်လီၤတပှီၢ်တၢ် မ့ၢ်ကပၢၤလီခီဝဲကဲသ့ၣ်ညါမးနၤတခူၣ်က့ၤလၢပျၢၤဒီး, ဖုဖးဒိၣ်အကွၢ်ဒီး, နဖံသးပှၢ်ဒီး, နဘၣ်တသ့ၣ်လူတန့ၢ်လၢၤဘၣ်. ဘျီန့ၣ် ပှၤဖုဖးဒိၣ်န့ၣ် ကးတၢ်တဲအီၤဖျဲၣ်, နၤအံၤနတမ့ၢ်လၢပှၤကူပှၤကညီလၢၤဒီး, တၢ်နယူၢ်ထီၣ်ပျဲၢ်ထီၣ်ဝံထီၣ်နါထီၣ်တၢ်မညီအံၤဘၣ်လဲၣ်, နဘၣ်အိၣ်ဘူးလၢပှၤဒူလၢပှၤတဝီန့ၣ် နပှၤဖးပျဲၢ်တဲညံတၢ်မုၣ်, တၢ်တဲအီၤတၢ်ဖု, နတထံၣ်လၢနမဲာ်သၣ်ချံဘၣ်န့ၣ်, ဟးတဲဒၣ်ကန့ၣ်တဂ့ၤ နကဒဲတိၢ်နကဒဲဘၣ်လၢယၤ, မ့ၢ်လဲၤထံၣ်ဒီးယယူၢ်ယပျဲၢ်ယဝံနါဖျဲၣ်, တၢ်ပာ်သူၣ်က့သးပှၢ်ပှၤအိၣ်တၢ်ကါအံၤဒီးပှၤအိၣ်ဝဲကါန့ၣ် ဘၣ်ဟဲဖီၣ်ဟဲမၤမၤပှၤကါအံၤ, မ့ၢ်တူၢ်ဘၣ်တူၢ်ကဲဧါန့ၣ် ဖုဖးဒိၣ်ကွၢ်လီၤ, တၢ်တဲအီၤတၢ်ဖံ, နလံၣ်ပှၤလၢအဂုၤအဂၤ နလံၣ်ကန့ၢ် နလံၣ်လၢယၤန့ၣ် နလံၣ်တန့ၢ်ဘၣ်, နဆိကမိၣ်ယၤလၢပှၤထးမဒါအံၣ်စရ့လးတကွံသးဘ့ၣ်ဧါ, နကဲဖုလံ, ဝၣ်ဃီဖီၣ်တံၢ်တထံၣ်, ပှၤလဲၤဖီၣ်တံၢ်န့ၣ် ဖံသးပှၢ်ငွဲလူၤတထံၣ်န့ၣ် နံၣ်လီၤလူၤဆ့လီၤသွီလၢပျီနၤတၢ်တဲဝဲပၢ ဖံဖးဒိၣ်န့ၣ် ဂဲၤပျုၢ်န့ၣ် ဘၣ်ဆၣ်နာ်က့စံၣ်ဝဲတသ့လၢၤဘၣ်နၤ ဂဲၤပျုၢ်တီတၢ်မၤဒၣ်ခီဒ်န့ၣ် တီတၢ် တီတၢ်န့ၣ်, ဂဲၤပျုၢ်န့ၣ် တၢ်တဲဝဲအမၤတကဲလၢအဒဲန့ၣ် တလီၤပှီၢ်မးခီ, ဘျီန့ၣ် ဖုဖးဒိၣ်န့ၣ် ပကိးဝဲအ့ ဖံသးပှၢ်တဘိအံၤဒီးမ့ၢ်နကငွဲလူၤ, ဖုလံ, ထးအုးထီၣ်ကတံၤဖိတဖျၢၣ်န့ၣ်ထံ, နကတံၤဟီၣ်ခိၣ်တဖျၢၣ်န့ၣ် တဘျီန့ၣ် အလံၤခွါန့ၣ် ထးအုးထီၣ်ဝဲကတံၤဟီၣ်ခိၣ်ဖဲန့ၣ်တဖျၢၣ်န့ၣ်, ဟဲဆီလီၤလၢဖုဖးဒိၣ်မဲာ်ညါန့ၣ်, ကဲဖုလံ, စးထီၣ်တၢ်ရဲၣ်တၢ်ကျဲၤတခီ, ကဲဖိသ့ၣ်လံၤသ့ၣ်, ထီၣ်ဝဲလီၤလၢဒၢးခီၣ်ထံးကိးဂၤဒဲး, မ့ၢ်ပှၤဒူဖိပှၤတဝီဖိ ပိာ်တ့ၢ်ပိာ်ခွါတဝီသးပှၢ်ညါအိၣ်လီၤလၢဒၢးခီၣ်ထံးလၢာ်ကၠီ တဘျီန့ၣ် ဒီဖုလံၤခံန့ၣ်ခံဂၤန့ၣ် အိၣ်လၢဒၢးပူၤန့ၣ်, သုးသ့ၣ်န့ၣ် ထုကဖၣ်သးကမဲာ်တၢ်န့ၣ် နံၤနူၤနံၤနူၤနံၤနူၤ ဝဲရူဒီးတၢ်အူတၢ်ပီန့ၣ်, တပျဲတပျဲဖဲန့ၣ် တဘံယၤဖိန့ၣ် ပှ့ၤဖံသးပှၢ်န့ၣ် ပကိးပသူညါ ကိးပသူတထံၣ်န့ၣ်, နကလုၢ်န့ၣ် သီၣ်လီၤကလၢာ်ဝဲလၢပှၤတဝီပူၤန့ၣ်, ဖံဂိၤစွဲတဂၤန့ၣ် ကိးဖးဒီးကိးဖး ကိးဖးဒီးကိးဖး ကိးဖးလီၤတီၢ်လၢချၢဃံဘၣ်န့ၣ် ပှၤစံၣ်ဝဲတသ့ဘၣ်နၤဧၢ, ကိးဘိလိၤန့ၣ် ပကၠီၣ်န့ၣ် ပှၤကပီၤညါမးဘီ, ဘီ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 နၤ တၢ်အိၣ်ဒၣ်ကၠိအကမီၤဧၢ နတၢ်တမံၤန့ၣ်လၢတၢ်ဝံတၢ်နါမံၤလီၤတဲဝဲ, လၢတၢ်ဝံတၢ်နါအဂီၢ်လီၤ. ဖံဂိၤစွဲဂၤန့ၣ် လီၤအီထီခိၣ်လၢချၢဃံမ့ၢ်န့ၣ်တဘံအဖိလဲၣ်, မ့ၢ်အနါဒ့ခံဘိအနၢ်ပူၤ တဲတသ့လၢၤဘၣ်. တၢ်ကသွံသူသူန့ၣ် ဟဲထီၣ်ညါမးသူသူသူနၤ မ့မ့ၢ်လၢပှၤဒီဖုလံၤခံန့ၣ်ခံဂၤန့ၣ် တပတုာ်ဘၣ်နၤ, ရူလီၤ, တပျ့ၤဒီးတပျ့ၤ တပျ့ၤဒီးတပျ့ၤနၤ ပှၤဖံဖးဒိၣ်ဖံဂိၤစွဲဒၣ်နၤ ရံအီထီခိၣ်လၢမဲာ်ညါထံထံလီၤခံထံန့ၣ်, တၢ်ကသွံသူသူတခါန့ၣ် ဟဲထီၣ်လၢကိာ်ပူၤတပျ့ၤ တပျ့ၤတပျ့ၤန့ၣ် ဟဲဝးလီၤဖဲန့ၣ်ကတံၤတဖျၢၣ်နၤပူၤနၤ, ကဒံဝဲလၢအဂုၤအဂၤဒံဝဲအကျိၤတအိၣ်ဒီး, အကျိၤအိၣ်ဝဲဖဲန့ၣ်ကတံၤဟီၣ်ခိၣ်ဖိတဖျၢၣ်နၤပူၤန့ၣ် ကတံၤဟီၣ်ခိၣ်တဖျၢၣ်န့ၣ် ကနဲသိးစုခိၣ်သးညါ ဒီးတဘျီန့ၣ် တၢ်သူသူတခါန့ၣ် ဟဲထီၣ်မးလၢ နတုၤလၢလၢာ်တဘျီန့ၣ်, ဒီဖုလံၤခံန့ၣ်ခံဂၤန့ၣ် နံၣ်ကဲကးပျးခိၣ်ဃဲ, ဘံတံၢ်ဝဲဃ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 ဲ ရူဒီးဝဲတၢ်အူတၢ်ပီ ဆးတံၢ်ဝဲအခိၣ်ဝံၤဆွံလၢလၢထၢၣ်ပူၤဃဲ, တၢ်နၢအုၣ်ဒီးကီးဖဲန့ၣ်တထံၣ်န့ၣ် ပှၤဒူဖိတဝီဖိပှၤပံာ်မးနၤဒ့ခံလီၤ. တဘျီန့ၣ်ဖုဖးဒိၣ်န့ၣ် ကွၢ်ဖံသးပှၢ်တၢ်မဲာ်လံတက့ၢ်သံ, ကဲဖိသ့ၣ်လံၤသ့ၣ်ဧၢ, အဲၣ်ဒုးပှၤဒဲတဖျၢၣ်ဒုးပကဘၣ်ကးအုးထီၣ်က့ၤအီၤလီၤ. ဒီးဖံသးပှၢ်န့ၣ်မၤကၢ်လီၤ, ဒီးလဲၤထီၣ်ကွၢ်သု, ပှၤလဲၤထီၣ်ကွၢ်ဝဲအဖံဖးဒိၣ်အတၢ်နၢအုၣ်ဝဲလၢပျၢၤလံဒီး, ဘၣ်ဒီးသံဒုးကန့ၢ်တဘျုးလၢအသီလံနၤ, တဘျီန့ၣ် ပှၤဒူဖိတဝီဖိကနၣ်ဝဲဖုဖးဒိၣ် ပှၤဒီဖုလံၤခံဂၤန့ၣ် တၢ်တဲန့ၣ် ပှၤကးအုးထီၣ်ထံန့ၣ် ဝ့ၢ်ဒဲန့ၣ်ကဲကပျီထီၣ်ဝဲလၢမုၢ်ဘၣ်လီၤန့ၣ်, ပှၤကးအုးထီၣ်ထံန့ၣ် ပှၤဒဲန့ၣ်ကဲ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  ပှၤဒဲကဲလီၤဒုးကဲဒီးဟီၣ်ခိၣ်ကမူၣ်ဖးဆါလၢာ်, ဖံသးပှၢ်န့ၣ် ဃံဃံကဲကဲ မဲာ်ကဖူၣ်မဲာ်ကဖူၣ်ကဲကဲအဃံန့ၣ် နအိၣ်နီတမံၤလဲၣ်. တဘျီန့ၣ် ဒ်သိးလၢပာ်ဖှိၣ်သးန့ၣ် ဟီၣ်သီၣ်ဝဲကဒၢဒၢ ကဒၢဒၢလၢတၢ်ခံလီၤန့ၣ်, ဖုဖးဒိၣ်နံၤနီၢ်ကမူၣ်ကမူၣ်သ့ၣ်ညါဝဲန့ၣ်, အဝဲဒုးပျၢ်ဘၣ်တၢ်ညီတက့ၢ်. နကနၣ်တုၤလၢဖံဖးဒိၣ်န့ၣ် ပှၤပာ်ကးအုးထီၣ်က့ၤအီၤ နၢဃူနၢဃာ်လၢတၢ်ဟးမူဟါမၢ်လၢာ်တဘျီန့ၣ်, ကဲဖိသ့ၣ်လံၤသ့ၣ်ဧၢ, နလၢ ပှၤလၢအသံဆူၣ်သံကၠီလၢတဝီပူၤ, ဘၣ်ဃးလၢပှၤဖိဆံးအိၣ်သီလၢညါသံနၤဝါအိၣ်ဧါ, ပှၤက့ၤကိးန့ၢ်ဝဲအဝါဃဲဃဲဝံၤ ကဲတၢ်တဲအီၤဖုလံၤဧၢ, ကတဲာ်ကတီၤဒီးဘုဖိတၢ်ဖီ, ကတဲာ်ကတီၤဒီးတၢ်မုၢ်မုၢ်နီၢ်နီၢ် တၢ်နၢမူနၢဆှီတၢ်အီၣ်တၢ်အီအံၤ တနၤအံၤနကဘၣ်လူၤတၢ် တၢ်သ့ၣ်ညါဝဲလၢပှၤအံၤန့ၣ် နတမ့ၢ်ဝဲကလီကလးဘၣ် တၢ်ကနၣ်ဝဲဖုဖးဒိၣ်ကလုၢ်န့ၣ် က့ၤမၤန့ၢ်ဝဲတၢ်နၢမူနၢဆှီတၢ်အီၣ်တၢ်အီန့ၣ်, နကနၣ်မုၢ်ဟါလီၤတုၤန့ၣ် လၢာ်ဝဲလၢအမါသွၣ်ခိၣ်န့ၣ်, လၢာ်ဝဲလၢအမါသွၣ်ခိၣ်န့ၣ် ပှၤဖုဖးဒိၣ်န့ၣ် တၢ်လဲၤရဲၣ်န့ၢ်အီၤထံန့ၣ် နတၢ်လဲၤရဲၣ်န့ၢ်အီၤတၢ်န့ၣ်, နကနၣ်နၤဝဲထံၣ်ညါမးမါဝံကလါနၤဧၢ, အတၢ်ဟဲလၢအအိၣ်ဒီးအဖိတဂၤန့ၣ်, အတၢ်ဟဲန့ၣ် နမဲာ်တမုာ်နါတမုာ်ယံၤဘၣ်, လၢအဝဲခီဒီးထံၣ်ညါဝဲအမါလၢအဝံကလါန့ၣ်, တၢ်ဖီၣ်ဝဲတဘၣ်ဘၣ်နၤဧၢ, အတၢ်တဲအီၤပၢ်, အပၢ်ဖုပှၢ်ဧၢ, ဒ်ယကဘၣ်က့ၤခိးနၤလၢန့ၣ်တကပၤလီၤ. အဝဲခီတၢ်ပှၤသံတၢ်နတြီသ့လၢန့ၣ်, ပာ်လၢန့ၣ်ခီန့ၣ် တၢ်ပှၤဒီပိာ်မုၣ်ဖဲန့ၣ်ခံဂၤန့ၣ် ကလီၤလီၤဝဲဖုဖးဒိၣ်န့ၣ် ဖုဖးဒိၣ်တဲလံၤမုၣ်ဧၢ က့ၤအဂ့ၤဘၣ်ဃီ သးသူၣ်လီၤသးကွံတၢ်လၢဟီၣ်ခိၣ်ခိၣ်တဂ့ၤ, နတၢ်တအိၣ်တၢ်နီတမံၤဘၣ်ဟီၣ်ခိၣ်ခိၣ်န့ၣ်, တၢ်လၢနမၤလၢဒူလၢခိၣ်အံၤန့ၣ် နက့ၤလၢနကနထံၣ်ခဲလၢာ်, က့ၤလၢနကပၤ, တၢ်အံၤ နဝၤန့ၣ်ဟဲကၠီၤနၤဒီးဆ့ဘိၣ်ယၤဆှၢ နတၢ်ခဲလၢာ်လီၤ တမ့ၢ်လၢနက့ၤဘ့ၣ်ဆ့လ့ၤက့ၤယံၤဘၣ်. တၢ်ဝၤန့ၣ်တၢ်အဲၣ်အီၤက့ၤနၤ, တၢ်မ့ၢ်သးသံလီၤဒ်အဲၣ်သ့လၢ်န့ၣ်, တဘျီန့ၣ် တုၤလၢဖုဖးဒိၣ်န့ၣ် တၢ်ရဲၣ်န့ၣ်ထံဝံၤ, ကျဲကပီၤထီၣ်လၢဘၣ်ခီတဘိန့ၣ် တၢ်တဲဝဲကပီၤထီၣ်မၤဝါဟါကလါန့ၣ်, ပှၤဒီဖိမိၢ်ဖဲန့ၣ်ခံဂၤန့ၣ် က့ၤဝဲကဒၢဒၢ, ကဒၢဒၢလၢအဝံၤကလါန့ၣ်, က့ၤလီၤမးနီၤ ပှ့ၤပှၤဒူဖိတဝီဖိကွၢ်ဒ် နဖုဖးဒိၣ်တဂၤအံၤ, ပှ့ၤအိၣ်ဒီးကၠိတကမီၤ ပှၤသံမးပျးန့ၢ်ဝဲအကျဲဘၣ် ပှ့ၤပှၤသံမး ပၢ တီလီၤသးဒီးကလါသ့ဒံးအါအါ, အီၤဒ်ဖးန့ၢ်နၤ, ပှၤသူၣ်ခုသးခု ပှၤစံးဘျုးစံးဖှိၣ်ဒိၣ်ကတၢၢ်, တုၤလၢလဲၤရဲၣ်သဲကတီၤက့ၤဝဲထံဝံၤ ပျးန့ၢ်က့ၤဝဲအကျဲကပိာ်ဝံၤန့ၣ်, န့ၣ်ဟဲက့ၤဝဲန့ၣ်, ဟဲက့ၤန့ၣ် ပှၤနၤတၢ်ပိာ်ခွါတဂၤန့ၣ် သ့ဃၢၤန့ၢ်ဖုဖးဒိၣ်အနၤ ကၠီအခီၣ်ဃဲဃဲဝံၤန့ၣ် နအိၣ်သကိးဖဲန့ၣ်သၢသီ, အိၣ်သကိးဝဲသၢသီန့ၣ် တၢ်လီၤတိၢ်လီၤဆီဒိၣ်လၢၤဘၣ်လီၤန့ၣ်, ဖုဖးဒိၣ်တဲဝဲပှၤဖိသ့ၣ်လံၤသ့ၣ်ဧၢ, ဒ်ယဟဲမၤဝံၤမၤဂ့ၤန့ၢ်သုတၢ်ဝံၤလံ ယကဘၣ်က့ၤတၢ်လီၤ. ပှၤကဟ့ၣ်ဘူးဟ့ၣ်လဲအီၤန့ၣ် တၢ်တဲအီၤတလိၣ်ဘၣ်. သုမ့ၢ်သူၣ်အိၣ်သးအိၣ်ယၤ ဟ့ၣ်ယၤဆီဖါကီၢ်တဘ့ၣ်ဘၣ်လီၤ. နတၢ်ပိာ်ခွါလၢအမါသံဂၤန့ၣ် ဟ့ၣ်ဝဲဖုဖးဒိၣ်န့ၣ် ဆီဖါကီၢ်တဘ့ၣ်, ဆိၣ်ဂ့ၤဆိၣ်ဝါဝံၤလီၤဒ်န့ၣ်, ပှၤဒီဖုလုၢ်ဖဲန့ၣ်ခံဂၤန့ၣ် ထွဲဒီးခီဒီးဟဲက့ၤလၢတဝီန့ၣ်, ဟဲက့ၤတုၤလၢတဝီန့ၣ် တၢ်တဲဝဲပှၤတဲတသ့လၢၤဘၣ်. မ့မ့ၢ်လၢအလံၤခွါတဂၤန့ၣ် နဟဲက့ၤအိၣ် ဟဲက့ၤမၤအီၣ် ဟဲက့ၤမၤအီၣ်ကဒီးဝဲဒ်လၢညါပူၤကွံာ်အသိး မၤလိကဒီးဝဲတၢ်ကသွံကဖးလၢအဖုအိၣ်န့ၣ်, တဘျီန့ၣ် အဖုတဂၤန့ၣ်ပၢ် အတၢ်တဘျီညါ တၢ်ကစၢ်သူၣ်ခ့သးပှၢ်လီၤဒ်တၢ်လိၣ်တၢ်လဲၤ တၢ်လဲၤတၢ်က့ၤမ့ၢ်ဒၣ်ဝဲမၢဝဲအလံၤခွါ, ဒီးမၤလိဝဲလၢအလံၤခွါ, ဘၣ်ဃးလၢတၢ်ဂ့ၤတၢ်ဝါတၢ်သူတၢ်အူတၢ်ပီတကပၤန့ၣ်, မၤလိဝဲလၢအလံၤခွါန့ၣ် တၢ်တဲဝဲဖးပျဲၢ် မၤလိမၤလိဝဲတုၤလၢဖျိကၠိဘၣ်ဃးဒီး ကတၢၢ်ဝဲဒၣ်ဖဲန့ၣ်လီၤ. မိၤဆိဖးဒိၣ် ဒီးလံၤခွါ, ဖုဖးဒိၣ်ဒီးလံၤခွါ အဂ့ၢ်အကျိၤဝဲဒ်ကတၢၢ်ဖဲလံ, တၢ်တကိးမံၤကိးသၣ်န့ၣ်ယၤက့ဘၣ်. အဃိန့ၣ်ဒီး တကိးမံၤကိးသၣ်န့ၣ်သုတဘၣ်က့ဘၣ်. တၢ်တဲတဖျၢၣ်န့ၣ် ပှၤကနၣ်ဝဲမ့ၢ်မုာ်ဒီး ကိးလါ subscribe ဘၣ်ကၢဂၤဖျၢၣ်ဂၤဖျၢၣ်က့, ပှၤလၢကနၣ်ဝဲမ့ၢ်တမုာ်ဒီး ဟ့ၣ်ထီၣ်ဖုကမုၢ်ကျၢၤခီမုၢ်ကျၢၤခီမဲာ်ဖဲတၢ်ဖးလၢ်က့, တၢ်တဲဒီးကအိၣ်ဝဲဒီးမုာ်တနီၤနီၤတမုာ်တနီၤ မ့မ့ၢ်လၢယၤဒ်အါမ့ၢ်တၢ်ကဲဒ်ယကနၣ်မုာ်ဂ့ၤကတၢၢ်ညါ. အဃိန့ၣ်တကတီၢ်အံၤန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူကမၣ်တလၢကၠီပှၢ်မိၢ်ဒီးဝံသးစူၤလီၤ. စံးဘျုးစံးဖှိၣ်ဘၣ်ဒံးဖိဖိလံၤကိးဂၤဒဲး, ပှၤလၢကနၣ်ဘၣ်တၢ်တဲဒီးဂ့ၤဘၣ်, အဃိဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး, နလၢခဲဂီၤဟါန့ၣ် ယဟဲက့ၤယဘၣ်မုာ်သးမ့ၢ်ဖှံတၢ်ဆၢကတီၢ်မ့ၢ်အိၣ်န့ၣ် ယကတဲန့ၢ်သုလၢ မိၤဆိဖးဒိၣ်ဖုအီၤလၢာ် ဖုအီၤလၢာ်ဒ်ဖးန့ၢ်ယလီၤ. အဃိဒီးဟဲခီဖျိဝဲသးလၢပုၢ်ဒ့တဂၤအိၣ်က့လီၤ လၢယိၤကီၢ်န့ၣ်. အဃိဒီးတကတီၢ်အံၤနီၢ်ဖိသ့ၣ်လံၤသ့ၣ်, တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. တဲတၢ်မ့ၢ်တလၢကၠီပှၢ်, တဲကၠီညါတၢ်မ့ၢ်ထီဒီးဝံသးစူၤလီၤ. အဃိန့ၣ် မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး, အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါဘၣ်ဒံးဖိဖိလံၤလၢမုၢ်တကတီၢ်အံၤန့ၣ်လီၤ. Thank you လီၤနီၤ.